ဆိဒီးဟ့ၣ်အီၤ, နကဟ့ၣ်အီၤအဝဲ နကတၢ်စံးတၢ်ကတိၤဒံးဘၣ်ကဟဲလၢနၤ, ဒီးတဟါညါအံၤပတၢ်မၤလိပအးလီၤလၢနစုပူၤ ပ Zoom online သ့ၣ်တဖၣ်ခဲလၢာ် ကဘၣ်လိာ်ဘၣ်စးဘၣ်ကတ့အီၤမၤစၢၤဘၣ် ပအးလီၤက့ၤပတၢ်မၤလိနစုပူၤလၢခရံာ်မံၤလီၤ ပၢ်လၢမူခိၣ်, အၤမ့ၣ်. တၢ်ဘျုးလီၤနီၤ, ဟ့ၣ်လီၤတၢ်ဆၢကတီၢ်လၢ တၢ်စံးလၢစုပူၤနီၤ. တၢ်ဆၢန့ၣ်စံးဘျုးယွၤ လၢပန့ၢ်ထံၣ်လိာ်ဘၣ်က့ၤပသး လၢတၢ်ဆၢကတီၢ်ဖးယံာ်ညါ လၢပက့ၤထံၣ်လိာ်ဘၣ်က့ၤပသးခဲအံၤ, ဒီးတဂီၤညါအံၤန့ၣ် ယသးပ့ၤနီၣ်သး စဲးပ့ၤနီၣ်ဝံသးစူၤ, ယအီလီၤ လဲၤမးဒီးယနီၢ်သးဒီး ယဟဲက့ၤဃ့န့ၢ်လီၤက့ၤစဲးဖိ, သးစူၤ ကလဲၤဆူတၢ်မၤလိလိၤလိၤ, တၢ်လၢတဟါညါအံၤ ပထံၣ်န့ၢ်သကိးတၢ်ဆၢကတီၢ်န့ၣ်န့ၣ် ပကမၤလိသကိး သမံသမိးက့ၤပနီၢ်ကစၢ်, သမံသမိးလီၤက့ၤပနီၢ်ကစၢ်, ဒီးလံာ်လၢယဖးအီၤန့ၣ်န့ၣ် ပှၤကွဲးတၢ်န့ၣ်မ့ၢ်ဝဲဒၣ် Wesley L. Duewel, အခိၣ်တီန့ၣ် Measure Your Life: 17 Ways to Evaluate Your Life from God's Perspective, ဘၣ်ဃးလၢလံာ်တဘ့ၣ်အံၤ, ဒီးပကတၢ်ဂ့ၢ်အိၣ် 17 ထံၣ်သနာ်က့ဒီး တဟါညါပကမၤလိဝဲဒၣ်တနီၤ, ဒီးမ့ၢ်လၢတဟါညါဒီးပကမၤလိတနီၤ, ဒီးယထံၣ်လၢဖဲအံၤန့ၣ် ပဝဲကိးဂၤဒဲး ပ busy ဘၣ်နီၤ, ပမၤယွၤတၢ်ဖံးတၢ်မၤ, ဒီးပမၤဟံၣ်ဖိဃီဖိတၢ်ဖံးတၢ်မၤ, ပမၤတၢ်အိၣ်ဖှိၣ်တၢ်ဖံးတၢ်မၤ ခဲလၢာ်ခဲဆ့န့ၣ် သ့လီၤဘှံးလီၤ. နာ်က့ဒီး လၢပထိၣ်ကွၢ်က့ၤပသးအဃိဒီး ပမ့ၢ်ကွၢ်က့ၤန့ၣ်န့ၣ် တၢ်ထိၣ်ကွၢ်ဒုးအိၣ်ကလုာ်ကလုာ်လီၤ. ဒ်အလီၢ်အိၣ်အသိးန့ၣ် အဒိ ပှၤလၢအိၣ်ဒီးတၢ်ကိၢ်ဧါ, တဘၣ်ထိၣ်ဝဲဒၣ် thermometer, ဒီးမ့တမ့ၢ်ဒ်န့ၣ် အခဲအံၤပဟးလၢယိၤကီၢ်န့ၣ်န့ၣ် မ့မ့ၢ်ပှၤသးစၢ်န့ၣ်န့ၣ် အါတက့ၢ်မ့ၢ်ပှၤစံးအီၤလၢ မ့ၢ်အီတၢ်မူၤတၢ်ဘှီး ပှၤထိၣ်ကွၢ်ဝဲဒၣ်, တဘျီစဲးဖီကဟၣ် ဒီးတၢ်ပီးတၢ်လီသ့ၣ်တဖၣ်လၢကဒုးသ့ၣ်ညါနၤနၤန့ၣ် temperature အိၣ်ထဲလဲၣ်, မ့တမ့ၢ်ပှၤဝဲန့ၣ် အီတၢ်မူၤတၢ်ဘှီး ပှၤကလုာ်လဲၣ် အိၣ်တၢ်မူၤဒ်လဲၣ်န့ၣ်န့ၣ် တၢ်မၤကွၢ်အိၣ်ဒီး ဒ်သိးန့ၣ်န့ၣ် တၢ်လၢတၢ်မၤကွၢ်န့ၣ် အိၣ်စ့ၢ်ကီးဒီး ပှၤကညီတဂၤအံၤအနီၢ်ထီထဲလဲၣ်, ဒီးတၢ်မၤကွၢ်လီၤဆီတခါဒီး, ဒီးပှၤကညီတဂၤအံၤန့ၣ်န့ၣ် အနီၢ်အကံလိအိၣ်ထဲလဲၣ် အဃၢအိၣ်ထဲလဲၣ်, တၢ်မၤကွၢ်လီၤလီၤဆီဆီဒီး, ဒ်သိးန့ၣ်န့ၣ် ပှၤတနီၤမူန့ၣ် အိၣ်ဒီးတၢ်ဆူးတၢ်ဆါမနုၤလဲၣ်, scan သးဒီတဂၤညါ ဒီးတၢ်ဆါသ့ၣ်တဖၣ်ဖျါလီၤ. ယအဲၣ်ဒိးတဲလၢ ဒ်သိးဒီးပနီၢ်ခိပ body အံၤန့ၣ်န့ၣ် ပကသ့ၣ်ညါအဂီၢ် ပအိၣ်ဒီးတၢ်မၤကွၢ်အကလုာ်ကလုာ်လီၤ. ဒီးတၢ်မၤကွၢ်သ့ၣ်တဖၣ်အံၤန့ၣ်န့ၣ် တခါဒီးတခါန့ၣ် တဒုးဘူးလိာ်သးဘၣ်, ဒီးတခါဒီးတခါန့ၣ်န့ၣ် တဒ်သိးလိာ်သးသနာ်က့ဒီး ဟ့ၣ်ထီၣ်ဝဲဒၣ် ဒ်အတၢ်ကဒၣ်ဝဲအသိးန့ၣ်န့ၣ် တၢ်အဆၢလၢအဂ့ၤစ့ၢ်ကီးလီၤ. ဒီးအန့ၣ်တၢ်လၢယပျးဖဲတၢ်ဂီၤအံၤန့ၣ်န့ၣ် မ့ၢ်ဝဲဒၣ်တၢ်ထိၣ်ကွၢ်ဝဲဒၣ်တၢ်အိၣ်ဖျါလၢခိ, ဘၣ်ထွဲလၢပတၢ်ဖံးတၢ်မၤ, ဘၣ်ထွဲလၢပနီၢ်ခိ, ဘၣ်ထွဲလၢပတၢ်အိၣ်ဆူၣ်အိၣ်ချ့, ဒီးဘၣ်ထွဲလၢပ environment သ့ၣ်တဖၣ်, ပပှၤတဝၢသ့ၣ်တဖၣ်သ့ဝဲဒၣ်လီၤ. သနာ်က့ဒီး တၢ်ထိၣ်ကွၢ်အံၤန့ၣ်မ့ၢ်ဒၣ်နီၢ်ခိလီၤ. မ့မ့ၢ်လၢနီၢ်သး အတၢ်ထိၣ်ကွၢ်စ့ၢ်ကီးန့ၣ် အရ့ဒိၣ်လီၤ. ဒီးယၤ ယတၢ်အဲၣ်ကစၢ်ယွၤအိၣ်ထဲလဲၣ်, ယၤယတၢ်ရ့လိာ်သးဒီးကစၢ်ယွၤအိၣ်ထဲလဲၣ်, ယၤယ spiritual နီၢ်သးအ level န့ၣ်အိၣ်ထဲလဲၣ်, လၢနီၢ်သးအတၢ်ထိၣ်ကွၢ်စ့ၢ်ကီးန့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီးလီၤ. အဃိဒီးနီၢ်သးအဂီၢ်န့ၣ်န့ၣ် ပကထိၣ်သတြီၤအီၤလၢမနုၤလဲၣ်. ပမ့ၢ်ကွၢ်ယဒုးနဲၣ်နၤလၢနီၢ်ခိအတၢ်ပီးတၢ်လီ လၢကမၤစၢၤပှၤလၢနီၢ်ခိအတၢ်လိၣ်, နာ်က့ဒီးမ့မ့ၢ်လၢ နီၢ်သးအဂီၢ်န့ၣ်န့ၣ် ပကထိၣ်သတြီၤလၢမနုၤလဲၣ်. ဟံၣ်ဖိဃီဖိ မုာ်ခုၣ်အဃိဧါ. ပညီပကပာ်ဝဲဒၣ် standard တခါလၢ okay ဟံၣ်ဖိဃီဖိမ့ၢ်မုာ်မ့ၢ်ခုၣ်န့ၣ်န့ၣ် ယၤယနီၢ်သးန့ၣ် လၢပှဲၤလီၤန့ၣ်န့ၣ် မ့ၢ်ပကထိၣ်သတြီၤဒ်န့ၣ်ဧါ. မ့တမ့ၢ်ဒ်န့ၣ် ပနီၢ်သးအံၤန့ၣ် ပကထိၣ်သတြီၤလၢ တၢ်ကဲဒိၣ်ကဲပှၢ်, တၢ်ထူးတၢ်တီၤ, ဒီးတၢ်အိၣ်လၢဟီၣ်ခိၣ်ဘၣ်အဃိသတးဟီဧါ. ဘၣ်မနုၤပှၤတနီၤအူန့ၣ်န့ၣ် နကွၢ် ဟံၣ်ဖိဃီဖိရၢမုာ်ညါ, အဖိရၢဒိကနၣ်အမိၢ်ပၢ်ကလုၢ်လီၤ, ဟံၣ်ဖိဃီဖိမုာ်ညါ. ပညီပကွၢ်ဒၣ်လၢတၢ်အိၣ်ဖျါဒီး ပထိၣ်သတြီၤ ပှၤန့ၣ် မ့ၢ်ပှၤအဲၣ်ထူအဲၣ်ယွၤလီၤမး, ပှၤပျံၤကစၢ်ယွၤအဃိသတးဒီး အဟံၣ်ဖိဃီဖိဘၣ်ဆိၣ်ဂ့ၤလီၤ. ပညီပကွၢ်ဟံၣ်ဖိဃီဖိ ပထိၣ်သတြီၤဝဲဒၣ်အနီၢ်သး အတီပတီၢ်န့ၣ်လီၤ. နာ်က့ဒီးပှၤတနီၤ ပှၤန့ၣ် နကွၢ်တမၤတၢ်ပဲာ်ပပၢ်နာ်က့ အီၣ်ဘၣ်အီဘၣ်, ကူဘၣ်သိဘၣ်အိၣ်ဘၣ်, မုာ်မုာ်ခုၣ်ခုၣ်, အိၣ်ဒီးထူအိၣ်ဒီးတီၤ, အိၣ်ဒီးထူဒီးလွဲ, ပှၤဝဲန့ၣ် အနီၢ်သး ဆူၣ်, အတၢ်စူၢ်တၢ်နာ်ဆူၣ်, အနီၢ်သးန့ၣ် အပတီၢ်ထီ, အဃိသတးဒီးအိၣ်ဘၣ်မုာ်မုာ်ခုၣ်လီၤ. ခီပညီ ပကွၢ်လၢအဝဲ အတၢ်ဖိတၢ်လံၤ အတၢ်ပီးတၢ်လီ အတၢ်ထူးတၢ်တီၤဒီး ပတဲဝဲဒၣ်လၢအဝဲအနီၢ်သးန့ၣ် ဆူၣ်လီၤန့ၣ်န့ၣ် မ့ၢ်ဘၣ်ကဆှီလီၤဧါ. ဒီးအဂၤတမံၤ ပကကွၢ်လၢပှၤတဂၤအတၢ်နူသးဖျါ, မ့တမ့ၢ်န့ၣ် အ network စ့ၢ်န့ၣ်န့ၣ် ပှၤသ့ၣ်ညါအီၤအါမး, ဒီးပကကွၢ်ဝဲဒၣ်လၢအဝဲအတၢ်ဘၣ်ထွဲဒီးခိၣ်နၢ်, အတၢ်ဘၣ်ထွဲဒီးပဒိၣ်ပပှၢ်, အတၢ်ဘၣ်ထွဲဒီးပၢပြး, အတၢ်ဘၣ်ထွဲဒီးပှၤတဝၢ, အတၢ်ဘၣ်ထွဲဒီးဟံၣ်ဖိဃီဖိ, အဝဲတၢ်ဘၣ်ထွဲလၢအဂ့ၤ, ဒီးမ့ၢ်ပှၤမံၤဟူသၣ်ဖျါသ့ၣ်တဖၣ်, ဒီးပှၤသ့ၣ်ညါအီၤအါ, ပမ့ၢ်တဲလၢပယီၤကျိာ်န့ၣ် လောကမှာ မျက်နှာသာရတဲ့သူ, ပှၤလၢအိၣ်ဒီးတၢ်မဲာ်ဖျါလၢပှၤဟီၣ်ခိၣ်ဖိအမဲာ်ညါ, ပှၤသ့ၣ်တဖၣ်အံၤန့ၣ် ပတဲအီၤလၢပှၤန့ၣ်အနီၢ်သးန့ၣ်န့ၣ် အပတီၢ်ထီအဃိဧါ. ခီပညီပထိၣ်သတြီၤလၢအဝဲအတၢ်မံၤဟူသၣ်ဖျါ, ဒီးပထိၣ်သတြီၤလၢအဝဲအ network connection အဃိသတးဒီး ပတဲလၢအနီၢ်သးန့ၣ် အပတီၢ်ထီန့ၣ်သ့ဧါ. ဆူမဲာ်တခါ ယစဲးနီၣ်န့ၣ် အမံၤလၢစီက့တခဲလၢာ်ဘ့ၣ်လၢ စီက့ကလဲၤဧါ, လဲၤဝဲတၢ်စီက့ ဖီလာ်, ပ register ဝံၤ အကစၢ်ပာ်, အကစၢ်ပာ်, န register ခါန့ၣ် စီက့ပာ်အံၤတကွၢ်မး, ပာ်ဝဲ, သရၣ်တၢ်ဖှံအဝဲမံဘၣ်နတၢ်တစဲးဖိ နကလူၤတီၤ ဆူမဲာ်တခါန့ၣ်န့ၣ် ပထိၣ်သတြီၤအီၤလၢပမ့ၢ်က တၢ်စိတၢ်ကမီၤ, တၢ်တီခိၣ်ရိၣ်မဲ, အါပှၤတဂၤအံၤန့ၣ် အိၣ်ဒီးအလီၢ်လၤလီၤ. အါပှၤတဂၤဘၣ်တၢ်ဃုထၢထီၣ်လၢတၢ်တီခိၣ်ရိၣ်မဲအခိၣ်နၢ် ကရၢခိၣ်ကရၢနၢ်, အအိၣ်ဒီးအမံၤ အိၣ်လၢတၢ်လီၢ်တတီၤတီၤလၢခီပညီယတဲလၢ အအိၣ်ဒီးတၢ်ဖံးတၢ်မၤ, အိၣ်ဒၣ်ဒီးမူဒါအဃိသတးဒီး ပတဲလၢအနီၢ်သးန့ၣ် အပတီၢ်ထီသ့ဧါ. မ့တမ့ၢ်အီၤဒ်န့ၣ် အိၣ်မူအိၣ်ဒါ, မ့တမ့ၢ်အီၤဒ်န့ၣ် ဘၣ်တၢ်နာ်န့ၢ်အီၤ, ဒီးမ့ၢ်ပှၤလၢအမၤတၢ်သ့ သ့မၤတၢ်အဃိ, ပတဲလၢအနီၢ်သးန့ၣ် အပတီၢ်ထီသ့ဧါ. မ့တမ့ၢ်ပထံၣ်လၢအပှၤတဂၤအံၤဆီၣ်လီၤသးညါ, မ့ၢ်အသးပာ်ဟီဧါ, မ့တမ့ၢ်အီၤဒ်န့ၣ် အတၢ်ခွဲးတၢ်ယာ်တအိၣ်အဃိသတးဒီး ဆီၣ်လီၤဆိပာ်စၢၤအသးဟီဧါ, ပတသ့ၣ်ညါ. နပထံၣ်လၢပှၤတဂၤဆီၣ်လီၤအသးအဃိသတးန့ၣ်န့ၣ် ပထိၣ်သတြီၤလၢအဝဲအနီၢ်သးန့ၣ်န့ၣ် အပတီၢ်ထီလီၤ, ပှၤန့ၣ်အိၣ်ဒီးနီၢ်သးလၢအပတီၢ်ဂ့ၤလီၤန့ၣ်န့ၣ် ဘၣ်ကသ့ဧါ. ဒီးဖဲန့ၣ်န့ၣ် ပမ့ၢ်တဲလၢနီၢ်သးန့ၣ် ပကွၢ်လၢဟံၣ်ဖိဃီဖိမ့ၢ်ဂ့ၤ, အတၢ်ကဲခိၣ်ကဲနၢ်မ့ၢ် အတၢ်မံၤဟူသၣ်ဖျါမ့ၢ်ဂ့ၤ, ဒီးအတၢ်စိတၢ်ကမီၤ အမူဒါ အတၢ်ဆီၣ်လီၤသး အတၢ်ထူးတၢ်တီၤအဃိသတးန့ၣ်န့ၣ် ပတိုင်းတာ ပထိၣ်သတြီၤပာ်ဝဲန့ၣ် အနီၢ်သးအတီပတီၢ်ကသ့ဧါ. အန့ၣ်မ့ၢ်ယအဲၣ်ဒိးဟ့ၣ်ထီၣ်တၢ်စိမိၤလီၤ. ကဲမ့မ့ၢ်ဒ်န့ၣ်အဃိသတးဒီး အန့ၣ်မ့ၢ်ဝဲဒၣ်ကျဲ 17 ဘိလၢ လံာ်တဘ့ၣ်ဟ့ၣ်ပှၤတၢ်ဟ့ၣ်ကူၣ်လၢ ပကထိၣ်သတြီၤဝဲဒၣ် ပတၢ်အိၣ်မူအတီပတီၢ်န့ၣ်လီၤ. လီၤဆီဒၣ်လၢပနီၢ်သးအတီပတီၢ်န့ၣ်လီၤ. ကဲ တၢတခါ ပကထိကွၢ်ပတၢ်အိၣ်မူခီဖျိတၢ်အဲၣ်တၢ်ကွံ, ပကထိကွၢ်ပတၢ်အိၣ်မူခီဖျိတၢ်အဲၣ်တၢ်ကွံ လံာ်စီဆှံဒီတဘ့ၣ်ညါ အသီအလီၢ်လံၤပာ်ဖှိၣ်န့ၣ် ပမ့ၢ်ပာ်ဖှိၣ်က့ၤလၢလံာ်မၢဖျၢၣ်တဖျၢၣ်န့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံလီၤ. ဒီးတၢ်အဲၣ်တၢ်ကွံန့ၣ်မ့ၢ်ဝဲဒၣ် လံာ်စီဆှံဒီတဘ့ၣ်ညါ အထူၣ်မိၢ်ပှၢ် တဘျီဃီန့ၣ်န့ၣ် ကစၢ်ယွၤအိၣ်လၢမူခိၣ်န့ၣ်န့ၣ် ဘၣ်ပာ်ထီၣ်ကွံာ်အလီၢ်ပစိာ် ဘၣ်ဆီၣ်လီၤသး ဘၣ်ဟံးန့ၢ်ဝဲဒၣ်ပှၤဟီၣ်ခိၣ်ဖိအက့ၢ်အဂီၤ ဒီးဘၣ်အိၣ်ဖျဲၣ်လၢကျိာ်အစၢ်သ့ကုပူၤ အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ်လၢယွၤအဲၣ်ဟီၣ်ခိၣ်ဖိလီၤ. အဃိဒီးတၢ်အဲၣ်တၢ်ကွံန့ၣ်န့ၣ် ပဒိးန့ၢ်ဘၣ်ဆိလၢကစၢ်ယွၤ ဒီးပမူဒၣ်လၢခီဖျိလၢတၢ်အဲၣ်တၢ်ကွံန့ၣ် ဒီးပဘၣ်ဘျုးခီဖျိလၢတၢ်အဲၣ်တၢ်ကွံန့ၣ်လီၤ. တမ့ၢ်လၢတၢ်အဘူးအလဲဘၣ် မ့ၢ်တခီန့ၣ်န့ၣ် တၢ်ဘျုးတၢ်ဖှိၣ်လၢလၢပှဲၤပှဲၤလၢတၢ်အဲၣ်တၢ်ကွံလီၤ. ဒ်သိးန့ၣ် ကစၢ်ယွၤအ nature ကစၢ်ယွၤအ being ကစၢ်ယွၤအတၢ်မ့ၢ်တၢ်စ့ၢ်ကီးန့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံလီၤ. မ့မ့ၢ်ဒ်န့ၣ်အဃိသတးဒီး ယွၤလၢအမ့ၢ်ဝဲဒၣ်တၢ်အဲၣ်တၢ်ကွံ ဒီးတၢ်လၢဟးထီၣ်လၢအပူၤန့ၣ်မ့ၢ်တၢ်အဲၣ်တၢ်ကွံ ဒီးအတၢ်ဖံးတၢ်မၤခဲလၢာ်ခဲဆ့ အတၢ်သိၣ်တၢ်သီခဲလၢာ်ခဲဆ့ မ့ၢ်ဒၣ်တၢ်အဲၣ်တၢ်ကွံန့ၣ်လီၤ. ကဲမ့မ့ၢ်ဒ်န့ၣ်အဃိသတးဒီး ပဝဲ ပတၢ်အိၣ်မူလၢတနံၤဘၣ်တနံၤန့ၣ် ပကထိၣ်သတြီၤကွၢ်အီၤလၢတၢ်အဲၣ်ကစၢ်ယွၤလီၤ. မ့ၢ်ပအဲၣ်ကစၢ်ယွၤထဲလဲၣ်. အန့ၣ်သ့အံၤရ့ဒိၣ်လီၤ. ခီပညီပဒိးန့ၢ်ဘၣ်ယွၤအတၢ်အဲၣ် ပတဲလၢပအဲၣ်ကစၢ်ယွၤလီၤ ပတဲလၢပနီၢ်သးန့ၣ် အလဲၤပန့ၣ် ပတီၢ်ဖးထီလီၤ. နာ်က့ဒီး ပကဘၣ်ထိၣ်ကွၢ်အီၤလၢ ပတၢ်အဲၣ်ကစၢ်ယွၤထဲလဲၣ်လီၤ. ဒီးဖဲန့ၣ် တၢ်အဲၣ်ကစၢ်ယွၤန့ၣ်န့ၣ် ပာ်ဝဲဒၣ်လၢတၢ်လုၢ်ထီၣ်ပသး, တၢ်အဲၣ်ကစၢ်ယွၤန့ၣ် ပာ်ဝဲဒၣ်လၢယွၤလၢနီၣ်ဂံၢ်တၢ, ဒီးတၢ်အဲၣ်ကစၢ်ယွၤန့ၣ်န့ၣ် မ့ၢ်စ့ၢ်ကီး ပထၢဖှိၣ်က့ၤ ပမုၢ်ကတၢ်မၤလိာ်ခဲလၢာ်ခဲဆ့အဆိစ့ၢ်ကီးလီၤ. ယကွၢ်ဝဲဒၣ်စီၤဒၤဝံး အတၢ်လီၤကမၣ်လၢပှၤအမါ နီၢ်နီၢ် ပမ့ၢ်တဲန့ၣ်န့ၣ် တၢ်မၤလိာ်ထံၣ်တဆံကျါန့ၣ်န့ၣ် တထံၣ်မး ပာ်ဝဲဒၣ်လံ လၢမ့ၢ်ဝဲဒၣ်တၢ်မၤကမၣ်မးခီလီၤ. သနာ်က့ဒီး ပမ့ၢ်က့ၤကွၢ်က့ၤ လီၤတံၢ်လီၤဆဲးန့ၣ် စီၤဒၤဝံးမၤကမၣ်ဝဲဒၣ်တၢ်မၤလိာ်ထံၣ်တဆံန့ၣ် တဘျီဃီခဲလၢာ်လီၤ. ဘၣ်မနုၤ အတၢ်အဲၣ်ကစၢ်ယွၤအလီၢ်န့ၣ် တၢ်အဲၣ်ဟီၣ်ခိၣ်, တၢ်အဲၣ်ကစၢ်ယွၤအလီၢ်န့ၣ် တၢ်အဲၣ်မုာ်ဖံးမုာ်ညၣ်, ဒီးတၢ်အဲၣ်ကစၢ်ယွၤအလီၢ်န့ၣ်န့ၣ် အဝဲအဲၣ်လီၤဒၣ်အကစၢ်အသး. အဃိဒီး ပတဲလၢအဝဲအတၢ်အဲၣ်ကစၢ်ယွၤအံၤန့ၣ်န့ၣ် မ့ၢ်အိၣ်ဝဲဒၣ်ဂၢၢ်ကျၢၤကျၢၤအဃိသတးဒီး လီၤတူာ်တသ့ဘၣ်. အတၢ်လီၤတူာ်န့ၣ်တထံၣ်န့ၣ်န့ၣ် ခီပညီမၤကမၣ်ဝဲဒၣ် ဒီးတၢ်မၤလိာ်ထံၣ်တဆံခဲလၢာ်ခဲဆ့လီၤ. အဃိဒီး ပတၢ်အိၣ်မူအံၤန့ၣ်န့ၣ် ပထိၣ်သတြီၤကွၢ်အီၤခီဖျိလၢတၢ်အဲၣ်တၢ်ကွံ, တၢတမံၤတၢ်အဲၣ်ကစၢ်ယွၤ, ခံခါတခါန့ၣ် ပထိၣ်အီၤလၢ တၢ်အဲၣ်ပှၤလၢပဃၢၤန့ၣ် ကစၢ်ယွၤပတဲလၢပအဲၣ်န့ၢ်လီၤ. သနာ်က့ဒီးပှၤလၢပဃၢၤ ပအဲၣ်အီၤမ့ၢ်တန့ၢ်ဘၣ်. ဘၣ်ဆၣ်တၢ်လၢပှၤလၢပဃၢၤ တမ့ၢ်ကစၢ်ယွၤအီၤမ့ၢ်တန့ၢ်န့ၣ် အိၣ်ဒီးအက့ၢ်အဂီၤအါမးလီၤ. ကစၢ်ယွၤအတၢ်မ့ၢ်တၢ်န့ၣ် တၢ်အဲၣ်တၢ်ကွံအဃိသတးဒီး တၢ်ခဲလၢာ်မၤလၢတၢ်အဲၣ်တၢ်ကွံလီၤ. ပှၤလၢပဃၢၤတမ့ၢ် ကအိၣ်ဒီးတၢ်အဲၣ်တၢ်ကွံခဲလၢာ်ဘၣ်. အဃိဒီးပကအဲၣ်ပှၤလၢပဃၢၤန့ၣ်န့ၣ် practically န့ၣ် သ့ကီလီၤနီၤ. အဃိဒီးကစၢ်ယ့ၣ်ၡူးခရံာ်ဟ့ၣ်ဝဲဒၣ်တၢ်အဒိလၢ ၡၤမရံဖိလၢအဂ့ၤတဂၤန့ၣ် အနီၢ် ပှၤလုၢ်တၢ်ဒိၣ်လဲၤမး ပှၤလ့ၤဝံလဲၤမး လၢတၢ်မဲာ်ညါန့ၣ် သနာ်က့ဒီးအဝဲမ့ၢ်တန့ၢ်န့ၣ် လဲၤဝဲဒၣ်လၢတၢ်သိၣ်တၢ်သီ အဝဲမ့ၢ်တမ့ၢ်ထီဘိဘၣ်ဝဲဒၣ် ဖိမုၣ်ကပှၤလၢတမျိးတမျာ်ဒိတီၢ် ဘၣ်လၢတၢ်သွံၣ်မ့ၢ်သံဘၣ်ဖိန့ၣ် 24 နၣ်ရံၣ်တကဆှီထီၣ်ဘၣ်. မၤယွၤအတၢ်မၤတသ့ဘၣ်. မၤစၢၤပှၤကမျၢၢ်တသ့ဘၣ်. ပှၤလ့ၤဝံစ့ၢ်ကီး မ့ၢ်တကဆှီအဃိသတးဒီး မၤစၢၤဝဲဒၣ်ပှၤလုၢ်တၢ်ဒိၣ်တသ့ဘၣ်. အဃိဒီးအဝဲမ့ၢ်တကွၢ်ဝဲဒၣ်လၢတၢ်ဘၣ်ဘျုးလၢပှၤအါဂီၢ်အဃိသတးဒီး တမၤတံာ်တာ် တမၤလၢာ်တၢ်ဆၢကတီၢ်ဘၣ်. သနာ်က့ဒီး ပထံၣ်ဘၣ်လၢပှၤၡၤမရံဖိတဂၤန့ၣ် အဝဲတုၤမ့ၢ်လၢထံၣ်ဘၣ်ဝဲန့ၣ် လၢတၢ်သးကညီၤပူၤန့ၣ် တၢၢ်ကွံာ်ဝဲဒၣ်ဖိမုၣ်ကတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, ဒီးလၢတၢ်အဲၣ်ပှၤလၢအဃၢၤန့ၣ်န့ၣ် အဝဲနုာ်လီၤမၤစၢၤဝဲဒၣ် very risky လီၤဘၣ်ယိၣ်ဒိၣ်မးလီၤ. အဒိခဲပဟးလၢကျဲ ပှၤမ့ၢ်ဘၣ် accident ပလဲၤမၤစၢၤတသ့ဘၣ်. နဘၣ်ခိးလၢ police ဟဲမးလီၤ. ပမ့ၢ်လဲၤမၤရၤခဲန့ၣ် အမူးပာ်ပှၤသ့မး. နာ်က့တၢ်အဲၣ်လၢပှၤလၢပဃၢၤန့ၣ်န့ၣ် ပတဘၣ်ဘၣ်ယိၣ်ဖိမုၣ်ကတၢ်သ့ၣ်တဖၣ် မ့ၢ်တခီသးတမူတဖျၢၣ်န့ၣ်လီၤ. အဃိဒီးခဲအံၤန့ၣ် အပတီၢ်ဝဲန့ၣ်မ့ၢ်တအိၣ်ဒၣ်က့ၤန့ၣ်န့ၣ် ပတဲလၢပတၢ်အိၣ်မူဝဲန့ၣ်န့ၣ် အတီၢ်အိၣ်ထဲလဲၣ်န့ၣ်န့ၣ် ပအဲၣ်ပှၤလၢပဃၢၤသ့ထဲလဲၣ်. အဃိဒီးတၢ်အဲၣ်ပှၤလၢပဃၢၤန့ၣ်မ့ၢ် ပဒိးစဲးလီၤပသးလၢ ပတၢ်အိၣ်မူအတီပတီၢ်စ့ၢ်ကီးန့ၣ် သၢမံၤတမံၤန့ၣ် ပတၢ်အိၣ်မူန့ၣ် ပထိၣ်အီၤသ့ခီဖျိလၢတၢ်အဲၣ်လိာ်သးကဒဲကဒဲ. ပမ့ၢ်ကပှၤလၢပဃၢၤစ့ၢ်န့ၣ်န့ၣ် ကမ့ၢ်စ့ၢ်ကီးဝဲဒၣ်ပှၤလၢတစူၢ်က့ၤနာ်က့ၤတၢ်, နာ်က့မ့ၢ်ပှၤကဒဲကဒဲန့ၣ် ကမ့ၢ်ပှၤခရံာ်ဖိကဒဲကဒဲ, ဟံၣ်ဖိဃီဖိဒီပုၢ်ဝဲၢ်ကဒဲကဒဲ, family ကဒဲကဒဲလီၤ, တၢ်အဲၣ်လိာ်သးကဒဲကဒဲ. အန့ၣ်မ့ၢ်ဝဲဒၣ်တၢ်လၢပကဘၣ်ပာ်သူၣ်ပာ်သးလီၤ. ပတီခိၣ်ရိၣ်မဲတၢ် ပမၤသကိးတၢ်လၢ တၢ်ကရၢကရိတဖုဃီ နာ်က့ဒီးပတၢ်ထံၣ်တဒ်သိးနၤ. အဃိဒီး ကဒ်သိးဒီးပှၤအဂီၢ် ပမၤတသ့သိးန့ၣ် ပှၤကဒ်သိးဒီးအီအဂီၢ် ပှၤဆီၣ်သနံးပှၤတန့ၢ်စ့ၢ်ကီးဘၣ်. နာ်က့ဒီးလၢပကအဲၣ်လိာ်သးကဒဲကဒဲန့ၣ် အရ့ဒိၣ်စ့ၢ်ကီးလီၤ. အဃိဒီး ကစၢ်ယ့ၣ်ၡူးခရံာ်တဲဝဲဒၣ် ယဟ့ၣ်သုတၢ်မၤလိာ်အသီတထံၣ်, ယိၤဟၣ် 13 န့ၣ် လၢသုကဘၣ်အဲၣ်လိာ်သးကဒဲကဒဲ, လၢသုမ့ၢ်အဲၣ်လိာ်သးကဒဲကဒဲ ပှၤခဲလၢာ်ကသ့ၣ်ညါလၢသုမ့ၢ်ယပျဲၢ်ယဘီၣ်. အဃိဒီး တၢ်ကဲခရံာ်အပျဲၢ်အဘီၣ်အံၤန့ၣ်န့ၣ် တၢ်အဲၣ်လိာ်သးကဒဲကဒဲန့ၣ် ကဘၣ်အိၣ်ဝဲဒၣ်ဖဲအံၤစ့ၢ်ကီး. ဒီးပအဲၣ်လိာ်သးကဒဲကဒဲသ့လံဧါ. ညီနုၢ်န့ၣ် ပှၤတမ့ၢ်ပှၤခရံာ်ဖိသ့ၣ်တဖၣ်န့ၣ် ပပာ်ဖျါလီၤပတၢ်အဲၣ်သ့လီၤ. ဘၣ်ဆၣ်အဝဲတသ့ၣ်ညါပတၢ်မ့ၢ်တၢ်လၢအပူၤဘၣ်. နာ်က့ပဝဲပှၤခရံာ်ဖိကဒဲကဒဲန့ၣ်န့ၣ် ပပာ်ဘၢလိာ်သးတသ့ဘၣ်. အဃိဒီးတၢ်အဲၣ်လိာ်သးကဒဲကဒဲစ့ၢ်ကီးန့ၣ်မ့ၢ် နီၣ်ထိၣ်တဘိလၢ ပကထိၣ်ကွၢ်က့ၤ ပတၢ်အိၣ်မူအတီပတီၢ်လီၤ. နီၣ်ဂံၢ်လွံၢ်န့ၣ် ပထိၣ်ပတၢ်အိၣ်မူခီဖျိလၢ တၢ်အဲၣ်ပှၤလၢတမၤန့ၢ်တၢ်အုၣ်က့ၤခီၣ်က့ၤ ပှၤလၢတနၢ်ဟူဒံးကစၢ်ယ့ၣ်ၡူးခရံာ်, ပှၤလၢတဒုးန့ၢ်ဘၣ်ကစၢ်ယ့ၣ်ၡူးခရံာ်ဒံးဘၣ်, ပှၤလၢသံကလဲၤတုၤဖဲလဲၣ်တသ့ၣ်ညါဒံးဘၣ်, ပှၤလၢအိၣ်ဒံးဒၣ်လၢ ဟီၣ်ခိၣ်အတၢ်သူၣ်လီသးက့အဖီလာ်, ဒီးပှၤလၢအိၣ်ဒံးဒၣ်လၢတၢ်စူၢ်တၢ်နာ်လၢတၢ်ခံးတၢ်နၤ လၢတၢ်စူၢ်တၢ်နာ်လၢအကမၣ်အပူၤ, ပှၤလၢအတမၤန့ၢ်တၢ်အုၣ်က့ၤခီၣ်က့ၤဒံး, ပှၤလၢအတလီၤတံၢ်လၢအတၢ်အုၣ်က့ၤခီၣ်က့ၤအဂီၢ်န့ၣ် မ့ၢ်ပလဲၤမၤစၢၤအီၤဝံၤလံဧါ, မ့ၢ်ပလဲၤတဲအီၤကစၢ်ယ့ၣ်ၡူးခရံာ်အဂ့ၢ်ဝံၤလံဧါ. အဝဲန့ၣ်မ့ၢ်ဝဲဒၣ်ပထိၣ်ကွၢ်စ့ၢ်ကီးဝဲဒၣ် ပတၢ်အိၣ်မူခီဖျိလၢတၢ်အဲၣ်န့ၣ်လီၤ. အဃိဒီး ပတဲလၢပတၢ်အိၣ်မူအတီပတီၢ်အိၣ်ထဲလဲၣ်, ဖဲမုၢ်ကပကံလိ ပလၢယၢၢ်ဃၢထဲလဲၣ် ပလဲၤထီၣ်လၢကံလိဖီခိၣ်ဒီးကံလိပျၢ်ပှၤလီၤ. နာ်က့ပတၢ်အိၣ်မူအီၤလံန့ၣ် ပလဲၤထီၣ်လၢကံလိဖီခိၣ် ကံလိပျၢ်ပှၤတသ့ဘၣ်. ပကဘၣ်ထိၣ်အီၤလၢတၢ်အဲၣ်ကစၢ်ယွၤ, တၢ်အဲၣ်ပှၤလၢပဃၢၤ, တၢ်အဲၣ်လိာ်သးကဒဲဒဲး, ဒီးတၢ်အဲၣ်ပှၤလၢတမၤန့ၢ်တၢ်အုၣ်က့ၤခီၣ်က့ၤန့ၣ်လီၤ. ခံခါတခါ, ပကထိးကွၢ်ပတၢ်အိၣ်မူခီဖျိလၢတၢ်ရ့လိာ်, မ့မ့ၢ်လၢဖဲန့ၣ်သူရလၢ communion တၢ်ရ့လိာ်, ဒီးဖဲန့ၣ်န့ၣ် ကစၢ်ယွၤတ့လီၤပှၤကညီလၢကရ့လိာ်သးအဂီၢ်, ကစၢ်ယွၤတ့လီၤပှၤကညီန့ၣ်လၢ တၢ်တမံၤန့ၣ် ကရ့လိာ်သးဒီးအီၤ, ခံခါတခါန့ၣ် ကရ့လိာ်သးကဒဲကဒဲအဂီၢ်လီၤ. ကစၢ်ယွၤအိၣ်ဒီးအတၢ်သ့လီၤ. ကစၢ်ယွၤတတ့လီၤပှၤကညီနာ်က့ တလိၣ်ပှၤကညီအတၢ်မၤစၢၤန့ၣ်သ့လီၤ. နာ်က့ကစၢ်ယွၤတ့လီၤပှၤကညီ ဃိလိၣ်ဘၣ်ပှၤကညီအတၢ်မၤစၢၤတမ့ၢ်စ့ၢ်ကီးဘၣ်. နာ်က့တ့လီၤပှၤကညီန့ၣ်မ့ၢ်ဒၣ်ဒ်သိးဒီး အဝဲကရ့လိာ်သးဒီးပှၤဟီၣ်ခိၣ်ဖိ, ဒီးကဟ့ၣ်ပှၤတၢ်ရ့လိာ်မုာ်လိာ်လၢပတီၢ်ထီန့ၣ် ဒ်သိးပကဟ့ၣ်ခီဟ့ၣ်နီၤသကိးပသး ဆူပှၤလၢပခိၣ်ပဃၢၤ, ပရတၢ်ရ့လိာ်မုာ်လိာ်န့ၣ်မ့ၢ်စ့ၢ်ကီး ပနိတဘိ တဘိလၢပကထိးကွၢ်ဝဲဒၣ်ပတၢ်အိၣ်မူစ့ၢ်ကီးလီၤ. ပထံၣ်ဘၣ်လၢကစၢ်ယွၤဃုထၢထီၣ်အပှၤကညီတစိၤဘၣ်တစိၤ, ဒ်သိးဒီး အဝဲဃုထၢထီၣ်စီၤနိအၤ လၢကသ့စီကွံာ်ဝဲဒၣ်ဟီၣ်ခိၣ်လၢထံ, ဒီးလၢခံဃုထၢထီၣ်စီၤအၤဘြၤဟၣ် ဒ်သိးဒီးကဆိၣ်ဂ့ၤဟီၣ်ခိၣ်ဖိဒီတဘ့ၣ်ညါ, အဝဲဃုထၢထီၣ်ပှၤကညီတစိၤဘၣ်တစိၤ, ဃုထၢထီၣ်စီၤမိၤၡ့ လၢကထုးထီၣ်က့ၤအပှၤဂီၢ်မုၢ်လၢအဲၤကူပတူး, ဃုထၢထီၣ်စီၤယိၤၡူလၢကဆှၢလီၤနုာ်လီၤဝဲဒၣ်ဆူကီၢ်တၢ်စံးပာ်, ခီပညီကစၢ်ယွၤဃုထၢထီၣ်ပှၤကညီတစိၤဘၣ်တစိၤ တစိၤဘၣ်တစိၤ, တုၤလၢကစၢ်ယ့ၣ်ၡူးခရံာ်အတၢ်ဟဲလီၤဆူဟီၣ်ခိၣ်အံၤလီၤ. ဘၣ်မနုၤအဃိကစၢ်ယွၤဘၣ်ဃုထၢလီၤပှၤကညီသ့ၣ်တဖၣ်လဲၣ်. မ့ၢ်ဒၣ်လၢကရ့လိာ်သးအဂီၢ်, ပှၤကညီကသ့ၣ်ညါလီၤသးအတၢ်မ့ၢ်တၢ်တီ ကဟဲက့ၤရ့လိာ်က့ၤအသးဒီးကစၢ်ယွၤအဂီၢ်လီၤ. အဃိဒီး communion တၢ်ရ့လိာ်သးအံၤန့ၣ် မ့ၢ်တၢ်အပတီၢ်ထီတခါလၢ ဘၣ်တၢ်စးလီၤလၢကစၢ်ယွၤလီၤ. မ့မ့ၢ်ဒ်န့ၣ်အဃိသတးဒီး မ့ၢ်ပသူလီၤကွံာ်ပတၢ်ဆၢကတီၢ်ဒီးအီၤထဲလဲၣ်, ဒီးမ့ၢ်ပသူလီၤပတၢ်ဆၢကတီၢ်ဒီးကစၢ်ယွၤဒ်လဲၣ်. မဟါကမုၢ်ဃုနံၤဟါခီ ယလဲၤမၤဝဲဒၣ်တၢ်မၤလိဖဲထံဂၤန့ၣ် ကစၢၢ်ကရၢ, ဒီးယဟ့ၣ်လီၤလံာ်က့ဂၤက့ဂၤက့, ဒီးယတဲအီၤကဲ 24 နၣ်ရံၣ်အတီၢ်ပူၤန့ၣ် နသူတၢ်ဆၢကတီၢ်ဒ်လဲၣ်. ကွဲးလီၤကွဲးလီၤန့ၣ် ကဲ 24 နၣ်ရံၣ်အတီၢ်ပူၤန့ၣ် နမၤတၢ်ဝံၤဝဲခါလဲၣ်. ကွဲးလီၤန့ၣ် ကွဲးလီၤန့ၣ် ကဲ 24 နၣ်ရံၣ်အတီၢ်ပူၤန့ၣ်န့ၣ် နမၤတၢ်လၢနခါဆူညါအဂီၢ်ဝဲခါလဲၣ်. ကွဲးလီၤန့ၣ် ပှၤသးစၢ်သ့ၣ်တဖၣ်ဖးဖျဲးညါ အနၢ်လိဒိၣ်မး. နာ်က့ဒီးတၢ်လၢအတၢ်ကွဲးဝဲန့ၣ်န့ၣ် လၢကဟ့ၣ်ကစၢ်ယွၤလၢအတၢ်ဆၢကတီၢ်အတပာ်ဘၣ်, ကဖးယွၤအကလုၢ်ကထါလီၤတံၢ်လီၤဆဲး, ဒီးကမၤလၤကပီၤကစၢ်ယွၤအဂီၢ်တပာ်ဘၣ်. အတၢ်န့ၣ်ပာ်ထဲလၢကဘၣ်ပၢၤလီၤအီၣ်မ့ၤ လဲၤထီၣ်ကၠိ ဟဲက့ၤ ဒီးမၤပျီတၢ် ဒီးလိာ်ခိၣ်လိာ်ကွဲ ဒီးဂဲၤ game ဖိ, တဲဝဲခွဲးခွါန့ၣ်န့ၣ် 24 နၣ်ရံၣ်မးတလၢဘၣ်. နာ်က့ဒီးဖဲန့ၣ်န့ၣ် တၢ်လၢယအဲၣ်ဒိးဒုးမၤလိပှၤန့ၣ် လၢပတဲလၢပတၢ်ရ့လိာ်သးကစၢ်ယွၤစံးတၢ်န့ၣ်န့ၣ် မ့ၢ်ဝဲဒၣ်ပဟ့ၣ်ပတၢ်ဆၢကတီၢ်ဒီးကစၢ်ယွၤလီၤ. ပရ့လိာ်သးဒီးကစၢ်ယွၤစံးတၢ်န့ၣ် မ့ၢ်ဝဲဒၣ်ပဆ့ၣ်နီၤတဃဲၤဃုာ်ဒီးတၢ်ဒီးကစၢ်ယွၤန့ၣ်လီၤ. ပကထံၣ်ဘၣ်လၢနီၢ်မၤရံနီၢ်မၤသးန့ၣ် ဒီပုၢ်ဝဲၢ်ခံဂၤန့ၣ် တူၢ်လိာ်မုာ်ကစၢ်ယ့ၣ်ၡူးခရံာ်လၢဟံၣ်ပူၤလီၤ. နာ်က့အတၢ်ဃုထၢလီၤဆီလီၤ. နီၢ်မၤသးန့ၣ်န့ၣ် က့ၤနုာ်လီၤလၢဟံၣ်လီၢ်ခံကတဲာ်ကတီၤတၢ်အီၤ, နီၢ်မၤရံအီၤန့ၣ်န့ၣ် အဝဲဆ့ၣ်နီၤလၢကစၢ်အခီၣ်ထံး, တၢ်လၢကစၢ်တဲန့ၣ်ကနာ်ဝဲဒၣ်, ဒီးအိၣ်လၢကစၢ်အခီၣ်ထံး. အဃိဒီးပှၤခံဂၤန့ၣ် ပမ့ၢ်ကွၢ်လၢတၢ်ရ့လိာ်ဘၣ်ထွဲန့ၣ်န့ၣ် နီၢ်မၤသးန့ၣ် ရ့လိာ်ဝဲဒၣ်ဒီးအစုစီခီၣ်စီး လၢအစုတၢ်သ့တၢ်ဘၣ်. မ့မ့ၢ်လၢနီၢ်မၤရံန့ၣ် ရ့လိာ်သးဒီးကစၢ်ယ့ၣ်ၡူးခရံာ် ဒီတဂၤညါ ဃုာ်ဒီးအတၢ်ဆၢကတီၢ်အတၢ်အိၣ်မူဖဲန့ၣ်လီၤ. အဃိဒီး မ့ၢ်ပမုၢ်လၢ်ဒီးအီၤထဲလဲၣ်. မ့ၢ်ပဟ့ၣ်တၢ်ဆၢကတီၢ်ဒီးကစၢ်ယွၤထဲလဲၣ်. ခံခါမ့ၢ်ပမုၢ်လၢ်ဒီးကစၢ်ယွၤထဲလဲၣ်. ပရ့သးဒီးကစၢ်ယွၤန့ၣ် မ့ၢ်မုာ်ကဆီဒီး မုာ်အဃိပမၤ, ဒီးပမၤအဃိဒီးကမုာ်ဝဲဒၣ်စ့ၢ်ကီးလီၤ. နာ်က့ဒီးပလဲၤရ့သးဒီးကစၢ်ယွၤ တမုာ်ဘၣ်ပှၤဘၣ်. ကမျၢၢ်တၢ်ဆူးတၢ်ဆါ မ့တမ့ၢ်တၢ်နီၣ်တၢ်ဘျး မ့ၢ်ဒၣ်တၢ်ဆူးတၢ်မဲမ့ၢ်အိၣ်ဒံးလၢပသးပူၤန့ၣ်န့ၣ် ကဲထီၣ်ဘၣ်. ပလဲၤဘါယွၤတနွံမးကိး 1 နၣ်ရံၣ် 1 နၣ်ရံၣ်တခီ, အန့ၣ်မ့ၢ်ဝဲဒၣ်တၢ်ရ့သးဒီးကစၢ်ယွၤအကျါတခါ. နာ်က့ဒီးပလဲၤဘါယွၤန့ၣ်မုာ်ဧါ. အိၣ်ဒၣ်မူဒါအဃိဧါ, မ့တမ့ၢ်အီၤဒ်န့ၣ် ပှၤခရံာ်ဖိအဃိဧါ, မ့တမ့ၢ်အီၤဒ်န့ၣ် ချုးအဃိဧါ, မ့တမ့ၢ်အီၤဒ်န့ၣ် ဘၣ်လၢမၤပှဲၤတၢ်လီၤဟီဧါ. မ့မ့ၢ်ဒ်န့ၣ်အဃိသတး ပတၢ်ရ့လိာ်သးအံၤန့ၣ် တမုာ်ဘၣ်. မ့ၢ်တမုာ်အဃိသတးန့ၣ် တၢ်န့ၣ် ပတၢ်အိၣ်မူအပတီၢ်အတီပတီၢ်န့ၣ် တအိၣ်ဝဲဒၣ်လၢတၢ်ပာ်ပနီၣ်တခါဒံးဘၣ်. အဃိဒီးပထိၣ်သတြီၤပတၢ်အိၣ်မူလၢ တၢ်ရ့လိာ်သးဒီးကစၢ်ယွၤခီဖျိတၢ်ဆၢကတီၢ်, တၢ်ရ့လိာ်သးဒီးခီဖျိ တူၢ်လိာ်သးတၢ်သူၣ်တံၢ်သးတံၢ်ဘၣ်. တဘျီဘျီပလဲၤဘါယွၤန့ၣ် သးမုာ်သးတံၢ်ဒိၣ်မးလီၤ. တဘျီဘျီလီၤ တမ့ၢ်ထီဘိဘၣ်. အန့ၣ်ကြၢးမ့ၢ်ဝဲဒၣ်ထီဘိနၤ. ဒ်သိးန့ၣ်န့ၣ် ပတၢ်ဘူၣ်ထီၣ်ဘါထီၣ်တမ့ၢ် ခီပညီတၢ်မ့ၢ်တၢ်တီမ့ၢ် ပရ့လိာ်ပသးဒီးကစၢ်ယွၤလီၤ. တၢ်ဘူၣ်ထီၣ်ဘါထီၣ်ယွၤအမ့ၢ်အတီစ့ၢ်ကီးန့ၣ် မ့ၢ်ဝဲဒၣ်ပရ့လိာ်ပသးဒီးကစၢ်ယွၤစ့ၢ်ကီးလီၤ. ဒီးတၢ်ဘူၣ်ထီၣ်ဘါထီၣ်န့ၣ် တမ့ၢ်ဝဲဒၣ် ဖဲတနွံတဘျီ Sunday ဘၣ်. မ့မ့ၢ်တခီတၢ်လၢတၢ်ဘူၣ်ထီၣ်ဘါထီၣ်အခီပညီန့ၣ်မ့ၢ်ဝဲဒၣ် lifestyle ပတၢ်အိၣ်မူဒီတနံၤညါဒီတဆူညါကိးနၣ်ရံၣ်ဒဲး တၢ်လၢပမၤပဘၣ်ပာ်ယွၤလၢနီၣ်ဂံၢ်တၢ အန့ၣ်မ့ၢ်တၢ်ဘူၣ်ထီၣ်ဘါထီၣ်စ့ၢ်ကီး. အဃိဒီး တၢ်ဘူၣ်ထီၣ်ဘါထီၣ်ယွၤလၢအမ့ၢ်အတီန့ၣ်မ့ၢ်စ့ၢ်ကီး တၢ်ရ့လိာ်သးဒီးကစၢ်ယွၤ ကိးလၢ fellowship န့ၣ်လီၤ. ဒီးအဂၤတမံၤန့ၣ်န့ၣ် ပစူးကါတၢ်ထုကဖၣ် တၢ်စံးထီၣ်ပတြၢၤ တၢ်မၤတၢ်ခ့တၢ်ပှၤအတၢ်မၤတဖၣ် အံၤန့ၣ်မ့ၢ်စ့ၢ်ကီး ပရ့လိာ်သးဒီးကစၢ်ယွၤလီၤ. မ့ၢ်ပထုကဖၣ်ကဲကစီဒီ မ့ၢ်ပစံးထီၣ်ပတြၢၤကစၢ်ယွၤမုာ်ကစီဒီ ဒီးမ့ၢ်ပမၤတၢ်ခ့တၢ်ပှၤအတၢ်ဖံးတၢ်မၤ ပသးပာ်ကစီဒီ ဘၣ်မနုၤလဲၣ် တၢ်အံၤန့ၣ်န့ၣ် မ့ၢ်စ့ၢ်ကီး နီၣ်ထိၣ်လၢကပာ်ဖျါဝဲဒၣ်လၢ ပတၢ်ရ့လိာ်သးဒီးကစၢ်ယွၤန့ၣ် မ့ၢ်ဝဲဒၣ် communion ဒီးကစၢ်ယွၤန့ၣ်လီၤ. အဃိဒီး နီၣ်ထိၣ်ခံဘိတဘိန့ၣ်န့ၣ် မ့ၢ်ဝဲဒၣ်တၢ်ရ့လိာ်သးလီၤ. တၢ်ရ့လိာ်သး ပကဘၣ်ရ့လိာ်သးဒီးကစၢ်ယွၤ, ပရ့လိာ်သးဒီးကစၢ်ယွၤလၢတၢ်ဆၢကတီၢ်ပဟ့ၣ်အီၤန့ၣ်လံဧါ, လၢတၢ်မုာ်တၢ်လၤ တၢ်သူၣ်တံၢ်သးတံၢ်န့ၣ်လံဧါ, လၢတၢ်ဘူၣ်ထီၣ်ဘါထီၣ်န့ၣ်လံဧါ, ဒီးလၢတၢ်ထုကဖၣ် တၢ်စံးထီၣ်ပတြၢၤ တၢ်မၤတၢ်ခ့တၢ်ပှၤန့ၣ်လံဧါ, မ့ၢ်န့ၣ်န့ၣ်န့ၣ် ပအိၣ်ဒၣ်လၢတၢ်အိၣ်မူအတီပတီၢ် တပတီၢ်လံ. ပအိၣ်ဒၣ်ဒီးနီၢ်သးအတၢ်ဒိၣ်ထူၣ်ကိၢ်ပှဲၤ လၢအတီပတီၢ် ပတဲလၢ level တခါအဖီခိၣ်လံန့ၣ်လီၤ. ဆူမဲာ်ညါတခါ ပကထိးကွၢ်ပတၢ်အိၣ်မူလၢတၢ်ထုကဖၣ် နတၢ်ထုကဖၣ် အလဲၤထီၣ်ထဲလဲၣ်. ယကစးလၢတၢ်ထုကဖၣ်တလိၤလီၤ. ပဝဲကိးဂၤဒဲးပထုကဖၣ်လီၤ. ပဝဲကိးဂၤဒဲးန့ၣ် ပထုကဖၣ်လီၤ. တၢ်ထုကဖၣ်န့ၣ်တမ့ၢ် ပဃ့ဖဲပမိၢ်ဃ့သးဘၣ်, တဘၣ်မ့ၢ်ထဲပဃ့ထဲပမိၢ်ဃ့သးဘၣ်. အဃိဒီး ပကထိးသတြီၤကွၢ်ပတၢ်အိၣ်မူဆူညါတဘိန့ၣ် တၢ်ထုကဖၣ်လီၤ. ပထုကဖၣ်သ့, ပထုကဖၣ်ဘၣ်, ပထုကဖၣ်မုာ်ဒိၣ်မးလီၤ. တၢ်ထုကဖၣ်န့ၣ်မ့ၢ်စ့ၢ်ကီး ပတၢ်ကတိၤတၢ်ဒီးကစၢ်ယွၤအဃိဒီး ဂ့ၤဒိၣ်မးလီၤ. သနာ်က့ဒီးတၢ်တၢတမံၤန့ၣ် နတၢ်ထုကဖၣ်အလဲၤအိၣ်ထဲလဲၣ်. အလဲၤမ့ၢ်နီၤ ဖးလဲၢ်အဘၢၣ်ကဝီၤအိၣ်ထဲလဲၣ်. အခီပညီ နဃ့ဘါထုကဖၣ်လၢနဟံၣ်ဖိဃီဖိအဂီၢ်, နပှၤတဝၢအဂီၢ်, နတၢ်အိၣ်ဖှိၣ်အဂီၢ်, နတၢ်မၤလီၢ်, ဒီးတုၤလၢနပှၤကလုာ်, ဒီးတုၤဆူပတၢ်ပၢၢ်ဆၢ တုၤလၢပထံပကီၢ်, ဒီးပတၢ်ထုကဖၣ်တဘၣ်ကတၢၢ်ထဲန့ၣ်ဘၣ် ကဘၣ်လဲၤလီၤတုၤလၢပဒုၣ်ပဒါ, ဒီးပဒုၣ်ပဒါတကးမ့ၢ်န့ၣ် ပှၤလၢအတမၤန့ၢ်ခရံာ်အဂီၢ်, ဒီးတုၤလၢဟီၣ်ခိၣ်ဒီတဘ့ၣ်ညါ, ဒီး ခီပညီပတၢ်ထုကဖၣ်စးလၢနီၢ်တဂၤတုၤဟံၣ်ဖိဃီဖိ, ဒီးပှၤတဝၢကဘၣ်လဲၤထီၣ် ကဘၣ်လဲၤထီၣ် ကဘၣ်လဲၤထီၣ်ဝဲဒၣ်. ကဲ, ပှၤတနီၤပတၢ်ထုကဖၣ်န့ၣ်န့ၣ် အတုၤဝဲဒၣ်ဖဲဟံၣ်ဖိဃီဖိအဂီၢ်လီၤ, တတုၤလၢအပှၤတဝၢအဂီၢ်ဘၣ်. ပှၤတနီၤဃ့ဘါထုကဖၣ်တုၤဒၣ်ဖဲအတၢ်အိၣ်ဖှိၣ်အဂီၢ်လီၤ, တတုၤလၢအတၢ်မၤလီၢ်အဂီၢ်ဘၣ်. မ့မ့ၢ်ပှၤတနီၤဃ့ဘါထုကဖၣ်တုၤဖဲအပှၤကလုာ်အဂီၢ်လီၤ, တတုၤလၢတၢ်ပၢၢ်ဆၢအဂီၢ်ဘၣ်. မ့မ့ၢ်ပှၤတနီၤဃ့ဘါထုကဖၣ်တုၤလၢအထံကီၢ်အဂီၢ်, နာ်က့အဒုၣ်ဒါအဂီၢ်တပာ်ဘၣ်. မ့မ့ၢ်ဒ်န့ၣ်အဃိသတးဒီး ပတၢ်အိၣ်မူဝဲန့ၣ်န့ၣ် အဘၢၣ်ကဝီၤအံၤနၤ, ပတၢ်ထုကဖၣ်န့ၣ် အဘၢၣ်ကဝီၤအံၤနၤ, ဒီးပတၢ်သ့ၣ်ညါကစၢ်ယွၤန့ၣ် အဘၢၣ်ကဝီၤအံၤအဃိသတးလီၤ. အဃိဒီးပတၢ်ထုကဖၣ်န့ၣ် ကဘၣ်လဲၤတုၤလၢလဲၤတလၢကွံာ်ဒုၣ်ဒါ, ကဘၣ်တုၤလၢပှၤလၢအတမၤန့ၢ်ကစၢ်ယ့ၣ်ၡူးခရံာ်ဒံးဘၣ်, ဒီးကဘၣ်မ့ၢ်ပှၤလၢဖိးဃုဂၤဟီၣ်ခိၣ်လၢတၢ်ထုကဖၣ်လီၤ. အဃိဒီးမူမူထူအိၣ်ဖဲအံၤသိၣ်လိပှၤ ဟီၣ်ခိၣ်ဒီဘ့ၣ်ညါန့ၣ်န့ၣ် အဝဲသးဖီၣ်ဃုဂၤလၢသးတၢ်ထုကဖၣ်လီၤ. ဖဲန့ၣ်အခါန့ၣ်န့ၣ် အိၣ်ဖဲဒဲကဝီၤပူၤဟးလၢဟီၣ်ခိၣ်ဒီဘ့ၣ်ညါတသ့ဒံးဘၣ်. ပစံးဘျုးကစၢ်ယွၤခဲ မူမူထူဟးဘၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်ညါ, ဒီးဟးဘါထုကဖၣ်ဘၣ်လီၤ. အဃိဒီးဖဲအံၤဒီးဒုးထံၣ်ဝဲဒၣ်လၢ ပကဘၣ်မ့ၢ်ဝဲဒၣ်ပှၤခရံာ်ဖိ လၢဘါထုကဖၣ်လီၤ. အဃိဒီး ပှၤခရံာ်ဖိန့ၣ်တဘၣ်မ့ၢ်ဒၣ်ဖဲပသဝီတဖျၢၣ်အဂီၢ်ဘၣ်. Be a world Christian. ပကဘၣ်မ့ၢ်ဝဲဒၣ်ပှၤခရံာ်ဖိလၢဟီၣ်ခိၣ်ဒီတဘ့ၣ်ညါ, လၢဘၣ်ထွဲဒီးဟီၣ်ခိၣ်ဒီတဘ့ၣ်ညါ, ဒီးဘိၣ်ဘံဃာ်ဟီၣ်ခိၣ်ဒီတဘ့ၣ်ညါ လၢပတၢ်ထုကဖၣ်လီၤ. အဃိဒီးပတဲလၢပဘါထုကဖၣ်ကိးနၤဒဲးလီၤ. သနာ်က့ပဘါထုကဖၣ်န့ၣ် အလဲၤအိၣ်ထဲလဲၣ် တဂီၤညါအံၤန့ၣ်မ့ၢ်ဒၣ် ပကွၢ်က့ၤလီၤ. ခံခါတခါန့ၣ် တၢ်ထုကဖၣ်န့ၣ်န့ၣ် အယိာ်အိၣ်ထဲလဲၣ်, ခီပညီလီၢ်လၢတၢ်ဖီလာ်ယိာ်ထဲလဲၣ်. နတၢ်ထုကဖၣ်န့ၣ် ယိာ်တုၤလၢနသးကံၢ်ပူၤဧါ, ယိာ်တုၤလၢနတၢ်တူၢ်ဘၣ်, တုၤလၢမဲာ်ထံလီၤ, တုၤလၢကပၢၤယွၤဒ်သိးတၢ်သွံၣ်ဧါ. ပဘါထုကဖၣ်လၢပသးပူၤ yes, နာ်က့တဘျီဘျီပဘါထုကဖၣ်န့ၣ် လၢတၢ်သူၣ်အိၣ်သးအိၣ် တၢ်တူၢ်ဘၣ်တၢ်လိၣ်နီၢ်နီၢ်, နာ်က့ဒီးယနာ်သပှၢ်တၢၢ်လၢဖဲမိၢ်ပၢ်ခိၣ်နၢ်ဖဲအံၤသ့ၣ်တဖၣ်န့ၣ် တဘျီဘျီသုဘါထုကဖၣ်န့ၣ်န့ၣ် တုၤလၢသုမဲာ်ထံလီၤကအိၣ်လီၤ. ဘၣ်ဆၣ်မ့ၢ်ခိၣ်နၢ်သ့ၣ်တဖၣ်လၢတၢ်လဲၤခီဖျိလၢတၢ်တူၢ်ဘၣ်ကဖးနးညါ သနာ်က့ဒီးပတၢ်ထုကဖၣ်န့ၣ် မ့ၢ်တုၤလၢယိာ်တုၤလၢ ပကပၢၤယွၤဝဲဒ်တၢ်သူၣ်လံဧါ. ထံၣ်ဘၣ်လၢပှၤဘါထုကဖၣ်ဒ်သိးန့ၣ် စီၤဒၤဝံးဘါထုကဖၣ်, ကစၢ်ယ့ၣ်ၡူးခရံာ်ဘါထုကဖၣ်, စီၤပီလူးဘါထုကဖၣ်, ပှၤသ့ၣ်တဖၣ်န့ၣ် ဘါထုကဖၣ်လၢတၢ်သူၣ်တုၤလီၤသးတုၤလီၤ မဲာ်ထံမဲာ်နိ ယွၤဝဲဒၣ်ဒ်တၢ်သူၣ်အသိးလီၤ. ဒီးနတၢ်ထုကဖၣ်လဲၣ်ဒ်ဂ့ၤလံနၤ, နာ်က့ကဘၣ်ယိာ်တုၤလၢ မဲာ်ထံမဲာ်နိလီၤဝဲဒၣ်လၢကစၢ်ယွၤအမဲာ်ညါစ့ၢ်ကီးလီၤ. အန့ၣ်ပကိးလၢပှၤလၢအတၢ်အိၣ်မူအနီၢ်သးအတီပတီၢ်အိၣ်ဝဲဒၣ်တခါန့ၣ်လီၤ. ဆူမဲာ်ညါတခါ နတၢ်ထုကဖၣ်န့ၣ် ပမ့ၢ်ကပတဲလၢအလဲၣ် အယိာ် အခဲအံၤန့ၣ် အကစီၤထီမးနီၤ, အကစီၤထီထဲလဲၣ် ထီတုၤလၢမူခိၣ်စ့ၢ်ကီးဧါ. ပမ့ၢ်နဃ့ဘါထုကဖၣ်တၢ်ဖဲဟီၣ်ခိၣ် ကစၢ်ယွၤဟ့ၣ်ယၤတၢ်ကါ ဟ့ၣ်ယၤဟံၣ်ဃီ ဟ့ၣ်ယၤတၢ်အိၣ်ဆူၣ်အိၣ်ချ့ ထဲဟီၣ်ခိၣ်အဂီၢ်လီၤ. လၢမူခိၣ်အဂီၢ် နတၢ်ထုကဖၣ်မ့ၢ်တုၤဘၣ် တၢ်ထုကဖၣ်န့ၣ် ကစၢ်ယ့ၣ်ၡူးခရံာ်သိၣ်လိပှၤပတၢ်ထုကဖၣ်န့ၣ် ကဘၣ်တုၤလၢမူခိၣ်မး ကွဲထုးလီၤမူခိၣ်တုၤလၢဟီၣ်ခိၣ်လံ. ကစၢ်ယ့ၣ်ၡူးခရံာ်သိၣ်လိပှၤတၢ်ထုကဖၣ်အပတီၢ်ထီကတၢၢ်လီၤနၤ, ဖးဂ့ၤညါ. တဃ့ဝဲဒၣ်ဖဲဟီၣ်ခိၣ်ဘၣ်, မ့ၢ်ဟီၣ်ခိၣ်န့ၣ် မၤဖဲတသီတသီဘၣ်လံတဲဝဲ, ဒီးဝဲဟီၣ်ခိၣ်န့ၣ်ထဲန့ၣ်ဘၣ်လံ. မ့မ့ၢ်လၢမူခိၣ်အီၤန့ၣ် ကစၢ်ယ့ၣ်ၡူးခရံာ် ဃ့ဘါထုကဖၣ်လၢ ဒ်တၢ်မၤအသးလၢမူခိၣ်န့ၣ် ကဘၣ်မၤအသးလၢဟီၣ်ခိၣ်, ခီပညီ ပတၢ်ထုကဖၣ်န့ၣ် ကဘၣ်ထီၣ်တုၤလၢမူခိၣ်, ထဲလီၤမူခိၣ်, ဟဲက့ၤပာ်လီၤမူခိၣ်လၢဟီၣ်ခိၣ်တဘ့ၣ်အံၤလီၤ. ဝါ, အမ့ၢ်တၢ်လၢပတၢ်ထုကဖၣ်န့ၣ် ကဘၣ်ထီဝဲဒၣ်တုၤလၢမူခိၣ်ဧါ. ခံခါတခါန့ၣ်န့ၣ် ပထံၣ်ဘၣ်လၢသုးခိၣ်စီၤကနဲလ့း, စီၤဒၤနံးယ့လး, စီၤယိၤဟၣ်သ့ၣ်တဖၣ်န့ၣ် မ့ၢ်ပှၤလၢအတၢ်ထုကဖၣ်တုၤဆူမူခိၣ်နၤ. ထံၣ်ဘၣ်လၢစီၤကနဲလ့း ကစၢ်ယွၤကတဲာ်ကတီၤန့ၢ်အီၤလၢတၢ်ထံၣ်လၢညါခီ, တဘျၢဘၣ်ထံဒံးဘၣ်, တကဲလီၤပှၤခရံာ်ဖိဒံးဘၣ်. သနာ်က့ဒီးပှၤဝဲန့ၣ်န့ၣ် ဘါထုကဖၣ်ဆူ, မ့ၢ်ပှၤလၢအပျံၤကစၢ်ယွၤ, ဒီးမ့ၢ်ပှၤလၢဟ့ၣ်မၤဘူၣ်မၤတီၢ်တၢ်အဃိဒီး အတၢ်ဂ့ၤဝဲန့ၣ်န့ၣ် တုၤဒၣ်လဲာ်လၢဒိးန့ၢ်ဘၣ်တၢ်ထံၣ်လၢညါခီ, ဒီးတၢ်ထံၣ်လၢညါခီအံၤန့ၣ် တဲဘၣ်အီၤလၢနကဘၣ်လဲၤဃုစီၤပ့းတရူး အိၣ်လၢတိသးန့ၣ် ဟဲက့ၤကိးအီၤ. ဒီးဖဲန့ၣ်န့ၣ် ယအဲၣ်ဒိးတဲဒၣ်လၢ ပှၤတဂၤအံၤန့ၣ် အတၢ်ထုကဖၣ်န့ၣ် ထီၣ်တုၤလၢကစၢ်ယွၤအနၢ်ပူၤ တုၤဒၣ်လၢ ယွၤဘၣ်ပျၢ်လီၤဝဲဒၣ် ယွၤအမူခိၣ်ကလူး, ဒီးမူခိၣ်ကလူးဟဲတဲလၢနတၢ်ထုကဖၣ်န့ၣ် ထီၣ်တုၤလၢကစၢ်ယွၤလံ. စီၤဒၤနံးယ့လးစ့ၢ်ကီးဒ်န့ၣ် စီၤယိၤဟၣ်စ့ၢ်ကီး အဝဲဒိးန့ၢ်ဘၣ်တၢ်ထံၣ်လၢညါခီ အကွဲးလီၤဝဲဒၣ်လံာ်လီၣ်ဖျါတဘ့ၣ်န့ၣ် အဝဲမ့ၢ်ဝဲဒၣ်အတၢ်ထုကဖၣ်န့ၣ် ထီၣ်တုၤလၢမူခိၣ်လီၤ. ဒီးပတၢ်ထုကဖၣ်န့ၣ် ကဘၣ်ထီနီၤ, ကဘၣ်ထီစ့ၢ်ကီး တမ့ၢ်ကဘၣ်ယူၢ်ဝဲဒၣ် 2 နၣ်ရံၣ် 3 နၣ်ရံၣ်, မ့ၢ်တခီကဘၣ်ထီၣ်ဆူတၢ်ဖီခိၣ်ထီထီ တုၤလၢမူခိၣ်န့ၣ်လီၤ. တုၤလၢမူခိၣ်ဘီမုၢ် တုၤလၢကစၢ်ယွၤအအိၣ်န့ၣ်လီၤ. လွံၢ်ခါတခါ ပတၢ်ထုကဖၣ်, နတၢ်ထုကဖၣ်န့ၣ် အထီတုၤထဲလဲၣ်. ဖဲန့ၣ်နတၢ်ထုကဖၣ် အထီန့ၣ်န့ၣ် ယကက့ၤတဲတဂီၢ် တမ့ၢ်ဝဲဒၣ်လၢကဘၣ်မ့ၢ်အနၣ်ရံၣ်အါအနၣ်ရံၣ်ထီဘၣ်. အဃိဒီးပတဲပှၤလံာ်စီဆှံကၠိသ့ၣ်တဖၣ် သုမ့ၢ်ဃ့ဘါထုကဖၣ် လၢသုဟံၣ်လၢသုဂီၢ်န့ၣ်န့ၣ် ကွၢ်နဃ့န့ၣ်န့ၣ် နာ်က့ဒီးမ့မ့ၢ်လၢဆၣ်ပၢၣ်န့ၣ် 5 မံးနံးဘၣ်လံ. ဘၣ်မနုၤလဲၣ်န့ၣ် ဆၣ်ပၢၣ်န့ၣ် ပှၤထီၣ်အမံးနံး 30, အဃိဒီး 5 မံးနံးဒီး အဝဲဘၣ်လံ. ဒီးနမ့ၢ်ဃ့ဘါထုကဖၣ်လၢတၢ်အိၣ်ဖှိၣ်ကမျၢၢ်မဲာ်ညါန့ၣ်န့ၣ် မၤအီၤထီထီတဂ့ၤ. နမ့ၢ်ဒီးက့ၤလၢနဟံၣ်န့ၣ် မၤဖဲထီ, အဃိဒီးဖဲတၢ်ကတိၤလၢအထီန့ၣ်န့ၣ် ယတတဲလၢ distance လၢ ယတတဲဝဲဒၣ်ဘၣ်ဃးလၢ duration လၢတၢ်ဆၢကတီၢ်ဘၣ်. မ့မ့ၢ်တခီပတၢ်ထုကဖၣ်လၢအထီစံးဒၣ်န့ၣ်န့ၣ် နတၢ်ထုကဖၣ်အံၤန့ၣ်န့ၣ် ပာ်ဒၣ်ထဲလၢစိၤလၢအခဲအံၤလီၤ. စိၤလၢကဟဲအဂီၢ်ပာ်ကစီဒီး စိၤလၢကဟဲသ့ၣ်တဖၣ်အဂီၢ်န့ၣ်န့ၣ် မ့ၢ်နဃ့ဘါထုကဖၣ်ဆိပာ်စၢၤလံဧါ. အဃိဒီးဖဲနတၢ်ထုကဖၣ်န့ၣ် စိၤလၢကဟဲတဖၣ် တၢ်လၢနတချုးန့ၢ်ဒံးအဂီၢ်, ဒီးနဆၢထံၣ်လၢပှၤလၢခံတစိၤသ့ၣ်တဖၣ်အဂီၢ် မ့ၢ်နဃ့ဘါထုကဖၣ်လံဧါ. ညီနုၢ်ပဃ့ဒၣ်တုၤမ့ၢ်ပဖိ ဘၣ်သ့ၣ်ကတုၤလၢပလံၤ, နာ်က့ဒီး generation လၢကဟဲကဟဲသ့ၣ်တဖၣ်အဂီၢ်န့ၣ်န့ၣ် မ့ၢ်ပဃ့ဘါထုကဖၣ်ဆိကစီဒီဧါ. အခဲအံၤန့ၣ် ပအီၣ်ဘၣ်တၢ်ထုကဖၣ်အသး, ညီနုၢ်ယတဲလီၤ ပအီၣ်ဘၣ်တၢ်ထုကဖၣ်အသး ခီဖျိလၢပမိၢ်ပၢ်ဖံဖုလၢညါဃ့ဘါထုကဖၣ်ဃးန့ၢ်ပဂီၢ်အခဲအံၤ, အဃိဒီးအခဲအံၤပဘၣ်ဆိၣ်ဂ့ၤ, မ့မ့ၢ်ဒ်န့ၣ်အဃိသတးဒီး စၢၤလၢကဟဲသ့ၣ်တဖၣ်, စၢၤသွဲၣ်လၢကဟဲသ့ၣ်တဖၣ်ကဘၣ်ဆိၣ်ဂ့ၤအဂီၢ်န့ၣ် ပကဘၣ်ကျၢၢ်ဘၢဃာ်အီၤ, မ့ၢ်နီၢ်ကီၢ်ပကဘၣ်ဃ့ဘါထုကဖၣ်ဆိဃာ်န့ၢ်အီၤ, ဒ်သိးဒီးအီၤမ့ၢ်သ့ၣ်ကအီၣ်ဘၣ်က့ၤပတၢ်ထုကဖၣ်အသးလီၤ. ဒီးပထံၣ်ဘၣ်လၢ ပအီၣ်ဘၣ်တၢ်ထုကဖၣ်အသးအံၤန့ၣ် ခီဖျိလၢပခိၣ်ပနၢ် ပမိၢ်ပပၢ် ပဖံပဖုသ့ၣ်တဖၣ်လီၤ. ထံၣ်ဘၣ်လၢစီၤဒၤဝံး ဃ့ဘါထုကဖၣ်ဆိလၢစၢၤသွဲၣ်လၢကဟဲ, ဝံယၡါယၤသ့ၣ်တဖၣ်, ဒ်သိးန့ၣ်ကစၢ်ယ့ၣ်ၡူးခရံာ်စ့ၢ်ကီးန့ၣ်န့ၣ် ဃ့ဘါထုကဖၣ်တၢ်လၢ တၢ်အိၣ်ဖှိၣ်လၢအိၣ်လီၤတဲာ်လၢလီၢ်ခံသ့ၣ်တဖၣ်, ထံၣ်ဘၣ်လၢ အဝဲမ့ၢ်သ့ၣ်အဃ့ဘါထုကဖၣ်တၢ်န့ၣ် တမ့ၢ်ထဲလၢအကစၢ်အဂီၢ် ဖဲအဝဲမ့ၢ်သ့ၣ်အစိၤဆၢကတီၢ်ဘၣ်, စိၤလၢကဟဲလၢကွၢ်ဟဲတဖျါလံတၢ်ဂ့ၢ်န့ၣ် အတၢ်ထုကဖၣ်န့ၣ် တုၤဆိပာ်စၢၤဝဲဒၣ်န့ၣ်လီၤ. ဒီးတနံၤညါအံၤ ပထိးကွၢ်ကဒီးပတၢ်အိၣ်မူသၢထံၣ်န့ၣ် တၢ်ထုကဖၣ်လီၤ. ဃ့ဘါထုကဖၣ်န့ၣ် တၢ်ထုကဖၣ်န့ၣ် အလဲၤအိၣ်ထဲလဲၣ်, အယိာ်ထဲလဲၣ်, အထီအိၣ်ထဲလဲၣ်, ဒီးအထီ အကစီၤထီအိၣ်ထဲလဲၣ်, ဝံၤဒီးနတၢ်ထုကဖၣ်န့ၣ် အထီတုၤထဲလဲၣ်. ပကဃ့ဘါထုကဖၣ်ဆိစ့ၢ်ကီးဆူ generation လၢပတထံၣ်ဒံးဒၣ်က့ၤ ပကဘၣ်ဆိၣ်ဂ့ၤဃ့ဘါထုကဖၣ်လၢအဂီၢ်လီၤ. ဆူမဲာ်တခါန့ၣ် ပကထိးကွၢ်ပတၢ်အိၣ်မူ လၢတၢ်သးခုန့ၣ်, ပကဘၣ်ထိးကွၢ်စ့ၢ်ကီးပတၢ်အိၣ်မူလၢတၢ်သးခုလီၤ. A holy person is a rejoicing person. ပှၤလၢအစီဆှံန့ၣ် မ့ၢ်ပှၤလၢအသူၣ်ခုသးခု သူၣ်ဖှံသးညီ သူၣ်ပိၢ်သးဝးလၢတၢ်မူပူၤလီၤ. ပှၤသ့ၣ်တဖၣ် အဃိဒီး ပှၤလၢအသးခု မ့ၢ်ပှၤလၢအပှဲၤဒီးသးစီဆှံ, ဒီးမ့ၢ်ပှၤလၢအမ့ၢ်တၢ်နီၢ်နီၢ်စ့ၢ်ကီးလီၤ. အမ့ၢ်သ့ၣ်န့ၣ် တပာ်မၤသးဘၣ်, တသယိးဆီၣ်ဘၣ်, မ့ၢ်တၢ်မ့ၢ်နီၢ်နီၢ်လီၤ. အဃိဒီး ပှၤလၢအသးခုန့ၣ်န့ၣ် တမ့ၢ် happiness ဘၣ်. တၢ်လၢ happiness ဟီဒ်န့ၣ် နပှ့ၤအီၤန့ၢ်နၤ, ဝံၤဒီး အဝဲနပှ့ၤအီၤနစ့မ့ၢ်လၢာ်ဒီး happiness န့ၣ် အိၣ်ပတုာ်ကတၢၢ်လီၤ. တၢ်မ့ၢ် joy စ့ၢ်ကီးန့ၣ်န့ၣ် မ့ၢ်ဝဲဒၣ်တၢ်လၢတအိၣ်လၢနၤဘၣ်, နမၤန့ၢ်အီၤလၢကစၢ်ယွၤအအိၣ်, ဒီးကစၢ်ယွၤအဟ့ၣ်နၤအတၢ်ဝဲန့ၣ် မ့ၢ်တၢ် joy စ့ၢ်ကီးန့ၣ်အီၤဒ်န့ၣ် လီၤမၢ်တသ့ဘၣ်, ပှၤကညီထုးတန့ၢ်စ့ၢ်ကီးဘၣ်. အဃိဒီး နအိၣ်ဒီးတၢ်သးခု ပှၤကညီကျိာ်ကွဲးတၢ်သးခုအီၤလီၤ. နာ်က့ဒီး မ့မ့ၢ်လၢကလီၤဝါကျိာ် နအိၣ်ဒီး happiness ဧါ, မ့တမ့ၢ် joy ဧါ. အဃိဒီးမ့မ့ၢ်လၢ joy စ့ၢ်ကီးန့ၣ် rejoice စ့ၢ်ကီးန့ၣ် မ့ၢ်တၢ်သးခုလၢအလၢပှဲၤဒီးသးစီဆှံ, ဒီးပှၤအံၤန့ၣ် ကအိၣ်မူဒၣ် လၢပှၤအမဲာ်ညါမ့ၢ်ဂ့ၤ, ပှၤအလီၢ်ခံမ့ၢ်ဂ့ၤ, ဒ်သိးသိးလီၤ. လၢပှၤကညီအါမ့ၢ်ဂ့ၤ, ပှၤကညီကၢ်မ့ၢ်ဂ့ၤ, ဒ်သိးသိးလီၤ. အတၢ်သးခုန့ၣ်န့ၣ် တစှၤလီၤဘၣ်. ခီပညီ ဖဲအါတက့ၢ်ပစံးလဲၤတဲလီၤတၢ် ပမၤယွၤတၢ်မၤနီၤ, ပလဲၤဘါယွၤလၢသရိာ်ဖးဒိၣ် ပှၤကညီအါမၤသးပသွံကွၢ်လီၤ. ပမ့ၢ်လဲၤဘါလၢဟံၣ်ဃီဒ်န့ၣ် အဝဲပှၤကညီအိၣ်စှၤဂၤအဃိသတးမၤသး ပသွံတကွၢ်ဘၣ်. အဝဲန့ၣ်ပတကိးလၢတၢ်သးခုနီၢ်နီၢ်ဘၣ်. တၢ်သးခုနီၢ်နီၢ်န့ၣ် အိၣ်လၢကစၢ်ယွၤကလုၢ်ကထါလၢနကစံၣ်တဲၤတဲလီၤအပူၤအဃိဒီး ပှၤကညီအါမ့ၢ်ဂ့ၤ, ပှၤကညီစှၤမ့ၢ်ဂ့ၤ, တၢ် occasion တၢ်ဘူၣ်တၢ်ဘါဒိၣ်မ့ၢ်ဂ့ၤ, တၢ်ဘူၣ်တၢ်ဘါ program ဆံးမ့ၢ်ဂ့ၤန့ၣ် the joy ကဘၣ်ဟဲထီၣ်လၢဖဲမုၢ်ဂၤယွၤကလုၢ်ကထါန့ၣ်ပူၤ. အဃိဒီးပှၤတနီၤတဲ မ့မ့ၢ်လၢတၢ်ကစီၣ်ဖးဒိၣ်န့ၣ် ကွၢ်မ့ၢ်လၢကမျၢၢ်ဖးဒိၣ်, မ့မ့ၢ်လၢဟံၣ်ဖိဃီဖိန့ၣ် တၢ်ကစီၣ်ဖိဘၣ်လံ. ယဆိကမိၣ်ဒ်တဘၣ်မ့ၢ်ဒ်န့ၣ်ဘၣ်. ယတူၢ်လိာ်စ့ၢ်ကီး တမ့ၢ်ဒ်န့ၣ်ဘၣ်. ယတူၢ်လိာ်န့ၣ် ယွၤကလုၢ်ကထါလၢဟဲထီၣ်လၢနပူၤဝဲန့ၣ်န့ၣ် ကဘၣ်မ့ၢ်အမ့ၢ်အတီ, ဒီးတဘၣ်ဒိးသန့ၤသးလၢကမျၢၢ်အါစှၤဘၣ်, တဘၣ်ဒိးသန့ၤသးတၢ်ဘူၣ်တၢ်ဘါအ program ဒိၣ်စ့ၢ်ဘၣ်. မ့မ့ၢ်တခီယွၤကလုၢ်ကထါန့ၣ် ကဘၣ်မၤတၢ် ကဘၣ်ကတိၤတၢ်ဟီ. အဃိဒီးပှၤလၢအိၣ်လၢတၢ်သးခုနီၢ်နီၢ်ဒ်န့ၣ် တဒိးသန့ၤသးလၢဖဲမုၢ်ကတၢ်အိၣ်ဖျါဘၣ်. မ့ၢ်တခီန့ၣ် ဒိးန့ၢ်ဘၣ်တၢ်သးခုနီၢ်နီၢ် ဒီးအိၣ်မူဝဲဒၣ်ဒ်န့ၣ်လီၤ. ဒီးခရံာ်ဖိအတၢ်သးခုန့ၣ် ခီဖျိဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤနၤ. ဒီးပှၤလၢအသးခုန့ၣ်မ့ၢ်ပှၤလၢလီၤတံၢ်လၢတၢ်အုၣ်က့ၤခီၣ်က့ၤ, ဒီးပှၤလၢတသးခုန့ၣ် တလီၤတံၢ်လၢတၢ်အုၣ်က့ၤခီၣ်က့ၤဒံးဘၣ်. မ့မ့ၢ်ဒ်န့ၣ်အဃိသတး ပဝဲပှၤခရံာ်ဖိပတၢ်သးခုန့ၣ်န့ၣ် ပဒိးန့ၢ်ဘၣ်ခီဖျိလၢခရံာ် ဒီးပအိၣ်ဒီးတၢ်အုၣ်က့ၤခီၣ်က့ၤလံ. ဒီးပသးခုကဲဧါ, သးခုမ့ၢ်တကဲန့ၣ်န့ၣ် ဘၣ်ဒီး ပှၤဝဲန့ၣ်တလီၤတံၢ်လၢကစၢ်ယ့ၣ်ၡူးခရံာ်လီၤတံၢ်လီၤဆဲးဒံးဘၣ်. ပထံၣ်ဘၣ်လၢလံာ်စီဆှံပူၤန့ၣ်န့ၣ် ပှၤလၢအသးခုကဲန့ၣ်န့ၣ် တမ့ၢ်ပှၤလၢအိၣ်ဘၣ်မုာ်ဘၣ်, ပှၤလၢဘၣ်လဲၤခီဖျိတၢ်အါ, နာ်က့အသးခုကဲနၤ, ဘၣ်မနုၤလၢအပူၤန့ၣ်န့ၣ် အိၣ်ဝဲဒၣ်ဒီး ယွၤ, ဒီးပျဲယွၤပၢအတၢ်အိၣ်မူနၤ, အိၣ်ဒီးသးခုဃုာ်စ့ၢ်ကီးလၢတၢ်အိၣ်ဖျါစ့ၢ်ကီးလီၤ. ဒီးဖဲတၢ်ကီတၢ်ခဲတုၤအိၣ်နၤ, နသးဝံၣ်ထီၣ်ကစၢ်ယွၤကဲစ့ၢ်ကီးဧါ. ပှၤခရံာ်ဖိန့ၣ်န့ၣ် ကဘၣ်သးခုခီဖျိဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, မ့ၢ်တသးခုန့ၣ် တလီၤတံၢ်လၢတၢ်အုၣ်က့ၤခီၣ်က့ၤဒံးဘၣ်. ခံမံၤတမံၤန့ၣ် တမ့ၢ်ဖဲနဘၣ်မုာ်ဘၣ်နီၤ, ဖဲနဘၣ်ကီဘၣ်ခဲအဆၢကတီၢ် နသးဝံၣ်တၢ်ကဲစ့ၢ်ကီးဧါ. တၢ်န့ၣ်အရ့ဒိၣ်စ့ၢ်ကီး. ညီနုၢ်န့ၣ် ပမ့ၢ်ဘၣ်မုာ်, ပမ့ၢ်သးခု ပတၢ်အိၣ်ဖံးတၢ်မၤမ့ၢ်ဘၣ်လီၢ်ဘၣ်စး, ပမ့ၢ်ထူးလၢ်ဘၣ်လါလဲဖိန့ၣ် သးခုမး ဟဲက့ၤသးဝံၣ်တၢ်ရ့ရ့. နာ်က့ဒီး အဝဲမ့တမ့ၢ်လၢထူးန့ၢ်ဘၣ် ဒိးန့ၢ်ဘၣ်လါလဲန့ၣ် ဟဲက့ၤသးဝံၣ်တၢ်တသီၣ် တသးဝံၣ်တၢ် တဘၣ်မ့ၢ်ဒ်န့ၣ်ဘၣ်. တၢ်ကီတၢ်ခဲတဘၣ်မၤပတုာ်ပတၢ်စံးထီၣ်ပတြၢၤကစၢ်ယွၤဘၣ်. တၢ်ဆူးတၢ်ဆါတၢ်ဖှီၣ်တၢ်ယာ်တဘၣ်မၤပတုာ်ပတၢ်စံးထီၣ်ပတြၢၤကစၢ်ယွၤဘၣ်. အဃိဒီးပတၢ်သးခုန့ၣ် ဘၣ်မနုၤလဲၣ် ဟဲလၢကစၢ်ယွၤအဃိသတးလီၤ. ဒီးတၢ်ကီတၢ်ခဲမၤပတုာ်ပတၢ်သးခုမ့ၢ်န့ၣ်န့ၣ် ပတၢ်အိၣ်မူအတီပတီၢ်န့ၣ် အိၣ်ဒံးလၢတၢ်ဖီလာ်တပတီၢ်ဒံးလီၤ. အဃိဒီးဖဲအံၤန့ၣ်န့ၣ် တၢ်ကီတၢ်ခဲ တဘၣ်ဒုးပတုာ်ကွံာ်ပတၢ်စံးထီၣ်ပတြၢၤကစၢ်ယွၤဘၣ်. အဃိဒီးလၢတၢ်ကီတၢ်ခဲနတၢ်အုၣ်တၢ်မ့ၢ်ကဲန့ၣ်န့ၣ် နသးခုမ့ၢ်ကဲန့ၣ် နစံးထီၣ်ပတြၢၤကစၢ်ယွၤမ့ၢ်ကဲန့ၣ် wow ပှၤနၤနအိၣ်ဒီးတၢ်အိၣ်မူအတီပတီၢ်ဖးထီလံ. ဆူမဲာ်ညါတခါ နသူတၢ်ဆၢကတီၢ်ဒီးကစၢ်ယွၤန့ၣ် နသးခုနီၢ်နီၢ်ဧါ. ယမ့ၢ်တဲသူတၢ်ဆၢကတီၢ်ဒီးကစၢ်ယွၤန့ၣ် နမၤယွၤအတၢ်ဖံးတၢ်မၤမ့ၢ်ဂ့ၤ, ဒီးနဘါထုကဖၣ် နရ့လိာ်သးဒီးကစၢ်ယွၤ နဘူၣ်ထီၣ်ဘါထီၣ်ကစၢ်ယွၤမ့ၢ်ဂ့ၤ, တဘျီလၢ်လၢ်လၢနသူနတၢ်ဆၢကတီၢ်ဒီးကစၢ်ယွၤန့ၣ်န့ၣ် နသးခုနီၢ်နီၢ်စ့ၢ်ကီး မ့ၢ်ဝဲဒၣ်နမၤပှဲၤမူဒါလီၤ. မ့မ့ၢ်ပှၤလၢအသးခု သူၣ်ပိၢ်သးဝး သူၣ်ခုသးခုန့ၣ်န့ၣ် ပှၤဝဲန့ၣ်နဘၣ်သ့ၣ်ညါတၢ်အိၣ်မူအတီပတီၢ်ဖးဂ့ၤညါ, အိၣ်လၢတၢ်ဖးထီလံ. ဆူမဲာ်ညါတခါန့ၣ် မ့ၢ်နအံၣ်အု သးဝံၣ်ထါ စံးထီၣ်ပတြၢၤယွၤအတၢ်မၤဂ့ၤတဖၣ်ဧါ. အံၣ်အုသးဝံၣ်ထါ, ကီၢ်မုၢ်ဖုကတၢ်ကတိၤလၢနသးဝံၣ်တၢ်မ့ၢ်သ့သးဝံၣ်, သးဝံၣ်မ့ၢ်တသ့ နအံၣ်အုဝဲဒၣ်စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်လၢ နမ့ၢ်ပှၤလၢအသးခုန့ၣ်လီၤ. ဒီးတၢ်သးခုအံၤန့ၣ်န့ၣ် ပှၤကညီဟ့ၣ်နၤတမ့ၢ်ဘၣ်, ယွၤဟ့ၣ်နၤ, ဒီးပှၤကညီထုးလီၤတန့ၢ်ဘၣ်, မ့ၢ်ဒၣ်ယွၤဟ့ၣ်နၤလီၤ. အဃိဒီး နထိၣ်ကွၢ်နတၢ်အုၣ်သးခီဖျိလၢတၢ်သးခုတက့ၢ်. တနံၤဘၣ်တနံၤထိၣ်ကွၢ်က့ၤနသး, ယသးခုထဲလဲၣ်, ယစံးထီၣ်ပတြၢၤကစၢ်ယွၤဝံၤလံဧါ, ဒီးယသူၣ်မံသးမုာ်လၢကစၢ်ယွၤအပူၤထဲလဲၣ်. အဃိဒီးပကထိၣ်ကွၢ်ဝဲဒၣ်ပတၢ်သးခု, တနံၤညါအံၤတၢ်သးခု, တချုးသုမံ တချုးလၢပမံ ယဲတချုးလၢယစးထီၣ်တၢ်ဖံးတၢ်မၤ, ပတၢ်သးခုအိၣ်ထဲလဲၣ် ပကထိၣ်ကွၢ်အီၤ, ဝံၤမးန့ၣ် ပကစးထီၣ်တၢ်အိၣ်မူအသီတ chapter. တနံၤဘၣ်တနံၤစးထီၣ်လၢတၢ်သးခု, လဲၤလၢတၢ်သးခု, မၤကတၢၢ်လၢတၢ်သးခု, ဖဲန့ၣ် negative သ့ၣ်တဖၣ်နုာ်လီၤအခွဲးအယာ်တအိၣ်လၢၤဘၣ်. တၢ်ဖှီၣ်တၢ်ယာ်သ့ၣ်တဖၣ်နုာ်လီၤအခွဲးအယာ်တအိၣ်လၢၤဘၣ်. ဖဲန့ၣ်မးန့ၣ် ပကိးလၢပထိၣ်ကွၢ်ပတၢ်အိၣ်မူလၢတၢ်သးခုန့ၣ်လီၤ. ဒီး နသးခုလၢအဆၢထီၣ်ဖဲလဲၣ်. ဖဲန့ၢ်ဘၣ်တၢ်, မ့တမ့ၢ်န့ၣ် ဖဲမၤနံၤအိၣ်ဖျဲၣ်ဆၢက့ၤဧါ, ဖဲဒိးန့ၢ်ဘၣ်တၢ်အသီတမံၤမံၤဟီဧါ. မ့မ့ၢ်ဒ်န့ၣ်အဃိသတးဒီး ပတၢ်သးခုန့ၣ်န့ၣ် အိၣ်ဒၣ် ပဒိးန့ၢ်ဘၣ်တၢ်ဖိတၢ်လံၤအဃိသတးလီၤ. တနံၤညါအံၤ ပကက့ၤထိၣ်ကွၢ်က့ၤပတၢ်သးခုလၢကစၢ်ယွၤပူၤနီၢ်နီၢ်. ဆူမဲာ်ညါတခါန့ၣ် ပကထိၣ်ကွၢ်ပတၢ်အိၣ်မူခီဖျိတၢ်စူၢ်တၢ်နာ်. တၢ်မ့ၢ်ခရံာ်ဖိအခီၣ်ထံးစးထီၣ်အသးလၢတၢ်နာ်လီၤ. တၢ်နာ်မ့ၢ်တအိၣ် နကဲထီၣ်ခရံာ်ဖိတသ့ဘၣ်, တၢ်နာ်မ့ၢ်တအိၣ် နပိာ်ခရံာ်ခံတသ့ဘၣ်, တၢ်နာ်မ့ၢ်တအိၣ် အိၣ်မူတၢ်ဘၣ်ယွၤအသးတန့ၢ်ဘၣ်, တၢ်နာ်မ့ၢ်တအိၣ် တၢ်အိၣ်မူတၢ်လီၤလးတအိၣ်စ့ၢ်ကီးဘၣ်. ဒီးတၢ်နာ်န့ၣ်န့ၣ် မ့ၢ်ဝဲဒၣ်တၢ်လၢအဒုးကဲထီၣ်ဝဲဒၣ်ပှၤခရံာ်ဖိအခီၣ်ထံးခီၣ်ဘိန့ၣ်လီၤ. ဒီးကယဲၢ်မ့ၢ်ယွၤအဘျုးအဖှိၣ်တဖၣ် ပမၤန့ၢ်အီၤသ့လၢတၢ်နာ်လီၤ. ယွၤတၢ်ဆိၣ်ဂ့ၤဆိၣ်ဝါ ယွၤအဘျုးအဖှိၣ် ပကိးလၢ grace ဝဲန့ၣ်န့ၣ် ပမၤန့ၢ်အီၤ တမ့ၢ်လၢပမၤဘၣ်, မ့ၢ်ဒၣ်လၢတၢ်နာ်လီၤ. မ့မ့ၢ်ဒ်န့ၣ်အဃိသတးဒီး ပထိၣ်ကွၢ်, နထိၣ်ကွၢ်နတၢ်နာ်ဖဲတၢ်ခံးသူ ကလံၤမုၢ်လပီဒိအဆၢကတီၢ် တဘၣ်ထိၣ်ကွၢ်နတၢ်နာ်လၢ နစံးဘှါအဆင်ပြေအဆၢကတီၢ်ဘၣ်. တဘၣ်ထိၣ်ကွၢ်နတၢ်နာ်လၢ နမုၢ်ကျိၣ်စ့ ဟဲနုာ်ဟဲလီၤ ဟဲနုာ်ဟးထီၣ်ဘၣ်လီၤဘၣ်စးအဆၢကတီၢ်ဘၣ်. ပကထိၣ်ကွၢ်ပတၢ်နာ်နီၢ်နီၢ်ဖဲ တၢ်ခံးသူကလံၤမုၢ်ဟဲလပီဒိအဆၢကတီၢ်လီၤ. အဝဲမးတၢ်နာ်န့ၣ်ကအိၣ်ဖျါလီၤ. ကစၢ်ယ့ၣ်ၡူးခရံာ် အဝဲအိၣ်ဒၣ်လၢပီၣ်လဲၣ်ကၤလံၤလါအနံၤ စံၣ်တဲၤတဲလီၤတၢ်ဝံၤ တဲန့ၢ်အပျဲၢ်အဘီၣ်လၢပကလဲၤဆူဝၤဘးခီ ဒီးကစၢ်ယ့ၣ်ၡူးခရံာ်တဲဝံၤလဲၤနုာ်လီၤမံလၢကဘီအလီၢ်ခံလီၤ. ကဘီလဲၤတၢ်လၢမနၤခီန့ၣ် တၢ်ခံး ကလံၤဟဲလပီဒိထံနုာ်လီၤလၢကဘီပူၤ. မ့မ့ၢ်လၢပယီၤကျိာ်န့ၣ် ပှဲၤလံ, ကွဲးဒၣ်ဒ်န့ၣ်, မ့မ့ၢ်လၢပှၤကညီကျိာ် ဘူးကပှဲၤတ့ၢ်. နာ်က့ဒီးတၢ်လၢအလီၤဆီဖဲန့ၣ်န့ၣ် ကဘီတဘ့ၣ်တလီၤဘျၢဘၣ်. ဘၣ်မနုၤ ခရံာ်အိၣ်လၢအပူၤအဃိသတး. အဃိဒီးအပျဲၢ်အဘီၣ်သ့ၣ်တဖၣ်န့ၣ် အတၢ်နာ်န့ၣ် အိၣ်ဖျါထီၣ်ဖဲဖိမုၣ်ကဘၣ်ကွၢ်ဆၢၣ်မဲာ်ကလံၤလပီလီၤ. ပျံၤတၢ်တုၤဒၣ်လဲာ်လၢ အဝဲပယီၤဖိတဲ စောင့်တည်ရာမရ အိၣ်ဂၢၢ်အိၣ်ကျၢၤတန့ၢ်ဒီးဘၣ်လဲၤထိၣ်ဂဲၤထီၣ်ကစၢ်ယ့ၣ်ၡူးခရံာ်လီၤ. အဃိဒီးဖဲန့ၣ် ပကထိၣ်ကွၢ်စ့ၢ်ကီးပတၢ်အိၣ်မူ ခီဖျိပတၢ်စူၢ်တၢ်နာ်. နာ်က့တၢ်စူၢ်တၢ်နာ်အံၤန့ၣ် ပထိၣ်သ့ၣ်ညါကသ့လဲၣ်န့ၣ် ဖဲတၢ်ခံးသူကလံၤမုၢ်လပီဒိအဆၢကတီၢ်န့ၣ်, အန့ၣ်ပတၢ်နာ်အိၣ်ဒီးကစၢ်ယွၤထဲလဲၣ်န့ၣ်ကဖျါလီၤ. ဒ်သိးန့ၣ် ထိၣ်ကွၢ်နတၢ်နာ်ခီဖျိ တၢ်ဒိကနၣ် မၤဖဲ, sorry, sorry, ယက့ၤမၤတဝီဒီး, ထိၣ်ကွၢ်နတၢ်နာ်ခီဖျိဒိကနၣ် ဖဲမဲာ်ညါအိၣ်ဒီးပီၣ်လဲၣ်ဂီၤ လီၢ်ခံအိၣ်ဒီးဖၤရိၤသုးမုၢ်ဆၢကတီၢ်တက့ၢ်. နထိၣ်ကွၢ်နတၢ်နာ် ဒီးနတၢ်ဒိကနၣ်ကစၢ်ယွၤအိၣ်ထဲလဲၣ်. လၢနမဲာ်ညါအီၤကျဲတအိၣ်လၢၤဘၣ်, လၢနလီၢ်ခံအီၤကျဲတအိၣ်လၢၤဘၣ် ဆၢကတီၢ်န့ၣ်န့ၣ် ဂ့ၤကတၢၢ်လၢပကထိၣ်ကွၢ်ပတၢ်စူၢ်တၢ်နာ်လီၤ. စီၤမိၤၡ့ဒၣ်ကယဲၢ်န့ၣ်န့ၣ် ဘၣ်ကွၢ်ဆၢၣ်မဲာ်လီၤ. ပှၤဂီၢ်မုၢ်တဲလၢတၢ်အံၤ ပမ့ၢ်သံလၢ အဲၤကူပတူးန့ၣ်ဂ့ၤဒၣ်လီၤ. ပမဲာ်ညါဒီးအိၣ်ဒီးပီၣ်လဲၣ်ဂီၤပျဲၢ်တသ့ ပကသံ, ပမ့ၢ်အိၣ်ကန့ၣ်ဒီးဖးရိၣ်မ့ၢ်တုၤဒီးပကသံ, ပမ့ၢ်က့ၤကဒါက့ၤဒီးပကသံ. အဃိဒီး တၢ်သံန့ၣ်အိၣ်လၢမဲာ်ညါလီၢ်ခံလၢအိၣ်လၢလီၢ်ခဲလၢာ်လီၤ. ကအုကစွါလီၤ. နာ်က့ဒီးတုၤလၢ စီၤမိၤၡ့ကိးထီၣ်က့ၤကစၢ်ယွၤန့ၣ် ကျဲအိၣ်ထီၣ်ဝဲဒၣ်လီၤ. အဃိဒီး ဖဲဆၢကတၢၢ်ခီၣ်ကတၢၢ်, ဖဲတၢ်မၤစၢၤလၢာ်ဆၢကတီၢ် မ့ၢ်ပတၢ်နာ်အိၣ်ဒီးကစၢ်ယွၤထဲလဲၣ်. အဃိဒီးအဝဲန့ၣ်မ့ၢ်ကျဲတဘိလၢပထိၣ်ကွၢ်ပတၢ်စူၢ်တၢ်နာ်န့ၣ်လီၤ. ဆူမဲာ်တခါ ထိၣ်ကွၢ်တၢ်နာ်ခီဖျိ ထံၣ်တၢ်ခဲလၢာ်လၢယွၤအတၢ်ထံၣ် ဝါအီၤတၢ်တခါကီတခီ, မ့ၢ် online န့ၣ် ပကထံၣ်အီၤလၢကစၢ်ယွၤအဖိကသ့က့ၤတၢ်အံၤ တၢ်မုၣ်ကီၤလံၢ်အဖိဒီး ပထံၣ်ယါန့ၣ် နာ်က့ဒီး ယကတဲနၤလၢ ဟီၣ်ခိၣ်န့ၣ် ပထံၣ်အီၤလၢကစၢ်ယွၤအတၢ်ထံၣ်သ့ဒံးဧါ. Mother Teresa လဲၤထံၣ်ဝဲဒၣ်လၢ ဖိသၣ်ဖိလၢ India အပူၤန့ၣ်န့ၣ် sorry ဖိသၣ်ဖိလၢ India အပူၤန့ၣ်န့ၣ် ထံၣ်ဝဲဒၣ်ကစၢ်ယ့ၣ်ၡူးခရံာ်, လၢအဝဲမ့ၢ်သ့ၣ်အမဲာ်ချံပူၤန့ၣ် ထံၣ်ဝဲဒၣ်တၢ်မုၢ်လၢ် အဃိဒီးအဲၣ်ဝဲဒၣ် မၤစၢၤဝဲဒၣ် လၢတုၤလၢတီၤလီၤ. မ့မ့ၢ်ဒ်န့ၣ်အဃိသတး လၢပမၤတၢ်သးခုကစီၣ်အပူၤန့ၣ်န့ၣ် ပကဘၣ်ထံၣ်ဝဲဒၣ် ပှၤခဲလၢာ် တၢ်ခဲလၢာ်လၢယွၤအတၢ်ထံၣ်န့ၣ်, အဝဲန့ၣ်မးန့ၣ် ပကိးလၢပှၤလၢအိၣ်ဒီးတၢ်နာ်လၢကစၢ်ယွၤအပူၤလီၤ. ပနာ်ကစၢ်ယွၤ ပမ့ၢ်တအိၣ်ဒီးယွၤအတၢ်ထံၣ်န့ၣ်န့ၣ် ပတမ့ၢ်ပှၤလၢအနာ်ကစၢ်ယွၤဘၣ်. စီၤပ့းတရူးအိၣ်ဒီးကစၢ်ယ့ၣ်ၡူးခရံာ်အတၢ်ထံၣ်ဆၢန့ၣ် ဟးလၢထံဖီခိၣ်န့ၣ်, နာ်က့အပျဲၢ်အဘီၣ် 11 ဂၤန့ၣ် တထံၣ်ကစၢ်ယ့ၣ်ၡူးခရံာ်အတၢ်ထံၣ်အဃိသတးဒီး ထံန့ၣ် ပှၤဟးလၢဖီခိၣ်တသ့ဘၣ်န့ၣ်န့ၣ် အိၣ်ဒၣ်လၢချံပူၤလီၤ. ဒီးတတူၢ်ဘၣ်ဝဲဒၣ် miracles တၢ်လီၤလးဘၣ်. နာ်က့စီၤပ့းတရူးထံၣ် တၢ်လၢကစၢ်ယ့ၣ်ၡူးခရံာ်ထံၣ်အဃိသတးဒီး ဟးဘၣ်ဝဲဒၣ်ဒ်ကစၢ်ယ့ၣ်ၡူးခရံာ်ဟးဝဲဒၣ်အသိးလၢထံဖီခိၣ်လီၤ. အဃိဒီး တၢ်ထံၣ် အရ့ဒိၣ်စ့ၢ်ကီးလီၤ. ပကဘၣ်ထံၣ်တၢ်လၢကစၢ်ခရံာ်အတၢ်ထံၣ်လီၤ. အဃိဒီးပမ့ၢ်ကွၢ်လီၤပသးလၢကစၢ်ယ့ၣ်ၡူးခရံာ်အမဲာ်ချံန့ၣ် ပမ့ၢ်ပှၤလၢအလီၤအဲၣ်လီၤကွံ, ဘၣ်မနုၤလဲၣ် ပမ့ၢ်ယွၤအက့ၢ်အဂီၤ, ခရံာ်ပှ့ၤက့ၤပှၤလၢအသွံၣ်စီဆှံ, ဒီးပမ့ၢ်ဝဲဒၣ်သးစီဆှံ တၢ်အိၣ်ဆိးအလီၢ်. အဃိဒီး တၢ်အံၤလီၤအဲၣ်လီၤ, ပမ့ၢ်ပှၤလၢအလီၤအဲၣ်လီၤ. အဃိဒီးပမ့ၢ်ကွၢ်ပှၤအဂၤစ့ၢ်ကီးလၢကစၢ်ယ့ၣ်ၡူးခရံာ်အမဲာ်ချံ လီၤအဲၣ်ကူဒံနၤဒဲး, လီၤသးကညီၤကူဒံနၤဒဲး, အိၣ်ဒီးအလုၢ်အပှ့ၤခဲလၢာ်ခဲဆ့လီၤ. အဃိဒီး ပတၢ်နာ်အံၤန့ၣ် ပထိၣ်သတြီၤခီဖျိလၢ ပအိၣ်ဒီးကစၢ်ယွၤအတၢ်ထံၣ်လံဧါ. ဆူမဲာ်တခါ ထိၣ်ကွၢ်တၢ်နာ်ခီဖျိ သူၣ်လီၤ သူၣ် ခီဖျိ သူၣ်ထီၣ်သးထီၣ်တၤသၣ် သရၣ်ဧၢ ယဲဒၣ်တၢ်မၤလိာ် သးအတၤသၣ်န့ၣ် ယမၤန့ၢ်ဒၣ်အခီၣ်ထံးတထံၣ်လီၤနၤဧၢ. သရၣ်ဧၢ ယဲဒၣ်ယမၤန့ၢ်ဒၣ်အကတၢၢ်တထံၣ်လီၤ. No, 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 no. ပှၤလၢအိၣ်ဒီးတၢ်နာ်န့ၣ် ကသူၣ်ထီၣ်သးထီၣ်ဝဲဒၣ်သးအတၤသၣ် ကိးဖျၢၣ်လဲၣ်လီၤ, ကိးထံၣ်လဲၣ်လီၤ. မ်တမ့ၢ်တဘျီဃီ ကလဲၤတတီၤ တတီၤ တတီၤယါန့ၣ် အဃိဒီး ပကထိၣ်ကွၢ်လီၤက့ၤပသးလၢ ယၤအံၤန့ၣ် ယသူၣ်ထီၣ်သးထီၣ်ထဲလဲၣ်လံလဲၣ်. ယမ့ၢ်တဲလၢသူၣ်ထီၣ်သးထီၣ်န့ၣ် လၢယတီခိၣ်ရိၣ်မဲန့ၣ် ယပာ်ထီၣ်တၢ်သူၣ်ထီၣ်အကထၢ 50, လၢယတီခိၣ်ရိၣ်မဲ ယပာ်ထီၣ်ဝဲဒၣ် အဝဲဝဲဒီးဖးဒိၣ်ဖဲန့ၣ် no, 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 no. ပတထိၣ်သတြီၤဝဲဒၣ်ပသူပသးခီဖျိလၢ ပှၤအတၢ်မၤဘူၣ်ဒီး ဖဲမုၢ်ကတၢ်အိၣ်ဖျါဘၣ်. မ့ၢ်နီၢ်ကီၢ် ပကထိၣ်သတြီၤပသူပသးလၢ ယၤန့ၣ် ယသူၣ်ထီၣ်သးထီၣ်သးအတၤသၣ် ဒီးယအိၣ်မူလၢသးအတၤသၣ်ဝဲန့ၣ်ထဲလဲၣ်လံလဲၣ်. တၤသၣ်န့ၣ် ပတကိးဝဲဒၣ်လၢတၢ်အိၣ်ဖျါ မ့ၢ်နီၢ်ကီၢ် ပနီၢ်ကစၢ်ပသူၣ်ထီၣ်သးထီၣ်ထဲလဲၣ်နီၤ. အန့ၣ်မ့ၢ်စ့ၢ်ကီး ပထိၣ်ကွၢ်ပတၢ်အိၣ်မူခီဖျိတၢ်နာ်လီၤ. ဆူမဲာ်ညါတခါ ထိၣ်ကွၢ်တၢ်နာ်ခီဖျိ လဲၤလၢမဲာ်ညါ, ပထံၣ်ဘၣ်လၢ စီၤအၤဘြၤဟၣ် ကစၢ်ယွၤမၢပာ်ထီၣ်ကွံာ်အဒူသဝီအမိၢ်အပၢ်အဟံၣ်အဃီ, ဒီးပှၤလၢဘၣ်ထွဲဒီးအီၤ, ဒီးဘၣ်လဲၤလၢတၢ်လီၢ်လၢတသ့ၣ်ညါဝဲဒၣ်တတီၤ, ဘၣ်ကီဘၣ်ခဲညါ, ဝဲအိၣ်လၢဟံၣ်န့ၣ် မ့ၢ်ပှၤကဲဒိၣ်ဖိတဂၤဒီး တၢ်စံးပှၤအံၤဟဲနုာ်လီၤ အမိၢ်အပၢ်တ့တၢ်ဂီၤဒီးဆါအီၤဝဲဒၣ်, နာ်က့တုၤလၢ ဒိကနၣ်ကစၢ်ယွၤ တဘီန့ၣ်န့ၣ် ဘၣ်လဲၤတၢ်လီၢ်လၢတလဲၤတုၤပှဲၤ, တၢ်လီၢ်လၢတသ့ၣ်ညါဝဲ, တၢ်လီၢ်လၢတနၢ်ဟူပှဲၤ ဘၣ်လဲၤဝဲဒၣ် တသ့ၣ်ညါဆိပာ်စၢၤဘၣ်. နာ်က့ဒီးလၢတၢ်နာ်န့ၣ် စီၤအၤဘြၤဟၣ်န့ၣ် လဲၤတၢ်လီၤ, ဒီးဘၣ်ဆိၣ်ဂ့ၤလီၤ. အဃိဒီးပကထိၣ်ကွၢ်ပတၢ်နာ်ခီဖျိလၢ ပမဲာ်ညါလၢပတထံၣ်အီၤဘၣ်, ပ future လၢပတထံၣ်အီၤ, မသ့ၣ်ညါဒီး မနက်ဖြန် တၢ်လၢပတသ့ၣ်ညါ ပတလီၤတံၢ်ဒၣ်က့ၤန့ၣ် ပတၢ်နာ်ကစၢ်ယွၤန့ၣ်အိၣ်ထဲလဲၣ် ပကထိၣ်ကွၢ်သ့စ့ၢ်ကီးလီၤ. အကတၢၢ်တမံၤ ထိၣ်ကွၢ်တၢ်နာ်ခီဖျိ သ့တူၢ်တၢ်နးတၢ်ဖှီၣ် တၢ်မ့ၢ်ပှၤခရံာ်ဖိန့ၣ်န့ၣ် ပထုးဖးပသးဒီးတၢ်နးတၢ်ဖှီၣ်တသ့ဘၣ်. မ့ၢ်ဒီးပဒ်တူၢ်တၢ်နးတၢ်ဖှီၣ် ခရံာ်တူၢ်ဃာ်န့ၢ်ပှၤလံ. အဃိဒီးပဒ်တူၢ်တၢ်နးတၢ်ဖှီၣ် ပတၢ်စူၢ်တၢ်နာ်ဒ်ကပီၤထီၣ်အဂီၢ်, ထူဘၣ်လဲၤခီဖျိငရဲမံအသိးန့ၣ်န့ၣ် ပဝဲစ့ၢ်ကီးပတၢ်စူၢ်တၢ်နာ်ကဘၣ်လဲၤခီဖျိတၢ်နးတၢ်ဖှီၣ်. အဃိဒီး ပကထိၣ်ကွၢ်ရၣ်ပတၢ်စူၢ်တၢ်နာ်ခီဖျိလၢမ့ၢ်ပတူၢ်တၢ်နးတၢ်ဖှီၣ်ထဲလဲၣ်လံလဲၣ်. တဟါညါအံၤသ့မုာ်လီၤ. ပထိၣ်ကွၢ်ပတၢ်မူလၢတၢ်စူၢ်တၢ်နာ်လီၤ. ပမ့ၢ်ဘၣ်အိၣ်ဒ်သိးဒီး ကလံၤမုၢ်အခၢၣ်သးမ့ၢ်ဂ့ၤ, ပမ့ၢ်ဘၣ်အိၣ်လၢတၢ်စုကတၢၢ်ခီၣ်ကတၢၢ်မ့ၢ်ဂ့ၤ, ဒီးပမ့ၢ်ဘၣ်အိၣ်လၢပှၤထံၣ်ကမၣ်ပှၤဒီး ပကဘၣ်ထံၣ်က့ၤအီၤလၢကစၢ်ယွၤအတၢ်ထံၣ်မ့ၢ်ဂ့ၤ, ဒီးပမ့ၢ်ဘၣ်သူထီၣ်သးထီၣ်မ့ၢ်ဂ့ၤ, ဒီးပမ့ၢ်ဘၣ်အိၣ်လၢတၢ်လီၢ်လၢပတလီၤတံၢ်ဘၣ်မ့ၢ်ဂ့ၤ, ဒီးပမ့ၢ်ဘၣ်တူၢ်တၢ်နးတၢ်ဖှီၣ်မ့ၢ်ဂ့ၤ, အန့ၣ်မ့ၢ်ဆၢကတီၢ်အဂ့ၤကတၢၢ်လၢ ပကထိၣ်ကွၢ်ဝဲဒၣ် ပတၢ်စူၢ်တၢ်နာ်န့ၣ်လီၤ. ဆူမဲာ်ညါတခါ အဝဲဒၣ်မ့ၢ်ဝဲဒၣ် ထိၣ်ကွၢ်ပတၢ်အိၣ်မူခီဖျိတၢ်ဆီၣ်လီၤသးလီၤ. တၢ်ဆီၣ်လီၤသး, ကစၢ်ယွၤစးထီၣ်ဆီၣ်လီၤသးလီၤ. ဆီၣ်လီၤသးလၢပှၤဟီၣ်ခိၣ်ဖိကထီၣ်ထီထီၣ်အဂီၢ်, အိၣ်လၢမူခိၣ်န့ၣ်န့ၣ် အိၣ်ဝဲသ့လီၤ. နာ်က့ဒီးပာ်ထီၣ်ကွံာ်လီၢ်ပစိာ် ဟဲလီၤလၢပဝဲပှၤဟီၣ်ခိၣ်ဖိ ကူထီၣ်သိးလီၤလၢပှၤဟီၣ်ခိၣ်ဖိအတၢ်မ့ၢ်တၢ်, ဒီးဟံးထီၣ်ကွံာ်ပတၢ်ဆူးတၢ်ဆါ ပတၢ်ဒဲးဘး ပတၢ်စံၣ်ညီၣ် တၢ်ဆိၣ်အၢခဲလၢာ် တၢ်န့ၣ်မ့ၢ်ကစၢ်ယွၤဆီၣ်လီၤသးလီၤ လၢပဝဲပှၤဟီၣ်ခိၣ်ဖိအဂီၢ်လီၤ. အဃိဒီးတၢ်ဆီၣ်လီၤသးမ့ၢ် ပှၤခရံာ်ဖိအတၢ်အိၣ်မူ ကိးနံၤဒဲးအတၢ်အိၣ်ဖျါလီၤ. တဘၣ်မ့ၢ်တဘျီဂီၢ်ဘၣ်. ဒီးတၢ်လၢတၢ်ဆီၣ်လီၤသးန့ၣ် တမ့ၢ်တၢ်ဃုထၢ choice ဘၣ်. မ့မ့ၢ်တခီန့ၣ်မ့ၢ်ဒၣ် being ပတၢ်မ့ၢ်တၢ်လၢပကဘၣ်ဆီၣ်လီၤပသးလီၤ. အဃိဒီးပှၤလၢအဆီၣ်လီၤသး ကထံၣ်ယွၤမ့ၢ်တၢ်ဂ့ၤ လၢအဂီၢ်ကိးဆၢကိးကတီၢ်ဒဲးလီၤ. နဆီၣ်လီၤသး နထံၣ်ယွၤမ့ၢ်တၢ်ဂ့ၤ, နမ့ၢ်ထံၣ်ယွၤတၢ်မၤတၢ်ဂ့ၤလၢနဂီၢ် နအဲၣ်ဒိးဆီၣ်လီၤနသးလီၤ. ဒ်သိးန့ၣ်န့ၣ် ပှၤလၢအဆီၣ်လီၤသးန့ၣ် ကမ့ၢ်ပှၤလၢအကသန့ၤသးလၢကစၢ်ယွၤ, တမ့ၢ်လၢအတၢ်ကူၣ်တၢ်ဆးဒီးတမ့ၢ်လၢအတၢ်သ့ၣ်ညါဘၣ်. အန့ၣ်ပကိးလၢပှၤလၢဆီၣ်လီၤသးအမ့ၢ်ကတီလီၤ. အဃိဒီးတနံၤဘၣ်တနံၤ ယတၢ်ကီတၢ်ခဲန့ၣ် ယဘှါဆၢလၢယတၢ်လဲၤခီဖျိ, ယဘှါဆၢလၢယတၢ်သ့ၣ်ညါ, ယဘှါဆၢလၢယတၢ်နၢ်ပၢၢ်, မ့မ့ၢ်ဒ်န့ၣ်အဃိသတးဒီး ပတကိးလၢပှၤလၢဆီၣ်လီၤသးဒံးဘၣ်. ပှၤလၢဆီၣ်လီၤသးန့ၣ် ကမ့ၢ်ပှၤလၢအသန့ၤသးလၢကစၢ်ယွၤ, တမ့ၢ်အတၢ်ကူၣ်တၢ်ဆးဒီးအတၢ်သ့ၣ်ညါဘၣ်. အဂၤတမံၤန့ၣ်န့ၣ် ပှၤလၢဆီၣ်လီၤသးန့ၣ် တၢ်လၢအမၤဝဲခဲလၢာ်န့ၣ်န့ၣ် အဝဲဟ့ၣ်တၢ်လၤကပီၤ, ဟ့ၣ်ဝဲဒၣ် credit လၢကစၢ်ယွၤလီၤ. ယမၤတမ့ၢ်ဘၣ်, ယွၤမၤတၢ်, ယွၤအဘျုးအဖှိၣ်, ယွၤအတၢ်ဆိၣ်ဂ့ၤဆိၣ်ဝါ, အဃိဒီးဟ့ၣ်ဝဲဒၣ် credit လၢကစၢ်ယွၤလီၤ. ပှၤလၢအဆီၣ်လီၤသးန့ၣ် ခီပညီအမ့ၢ်သ့ၣ်န့ၣ် humble ဆီၣ်လီၤသး ဒီးပာ်ထီၣ်ထီကစၢ်ယွၤ, တမ့ၢ်အဝဲဆီၣ်လီၤသးလၢကဟ့ၣ်က့ၤဝဲဒၣ်တၢ်ကးမၤကးဆူပှၤဂီၢ်မုၢ်ဘၣ်. ဒ်န့ၣ် ပှၤလၢဆီၣ်လီၤသးန့ၣ် အဝဲသ့ၣ်အိၣ်ဒီးသးအဃုတၢ်မုာ်, ခီပညီဟးဃုထဲတၢ်မုာ်တၢ်ခုၣ် peace, ဒီးတၢ်သးခုနီၢ်နီၢ်လၢအပူၤလီၤ. အိၣ်ဒီးတၢ်သးခုအတံၢ်နီၢ်လၢအပူၤလီၤ. အမ့ၢ်သ့ၣ် မ့ၢ်ဘၣ်ဘှါရှဲတၢ်ကီတၢ်ခဲ, မ့ၢ်ဘၣ်လဲၤခီဖျိတၢ်နးတၢ်ဖှီၣ် လၢကဘှါရှဲဝဲန့ၣ်န့ၣ် ဃုဝဲဒၣ် peace လီၤ. အတဃုဝဲဒၣ်လၢတၢ်အ့ၣ်လိာ်ဆိးက့ဘၣ်. တမၤကတၢၢ်ဝဲဒၣ်အတၢ်အိၣ်မူတနံၤဘၣ်တနံၤလၢတၢ်သူၣ်ကိၢ်သးဂီၤဘၣ်, လၢတၢ်သးဃူဖိးလီၤပလိာ်ဒီးတၢ်ဃူတၢ်ဖိးလၢကစၢ်ယွၤလီၤ. အဃိဒီးပထံၣ်ဘၣ်လၢကစၢ်ယ့ၣ်ၡူးခရံာ် သ့အပျဲၢ်အဘီၣ်အခီၣ် ဝဲတချုးအီၣ်ဟါတၢ်အီၤလီၤ. အဃိဒီးတၢ်သ့တၢ် ကစၢ်ယ့ၣ်ၡူးခရံာ်သ့အပျဲၢ်အဘီၣ်အခီၣ်န့ၣ်န့ၣ် မ့ၢ်ဝဲဒၣ်တၢ်ဆီၣ်လီၤသး တၢ်ဂီၤဖးဒိၣ် the big picture လၢပဂီၢ်စ့ၢ်ကီးလီၤ. ယွၤဒီး ကစၢ်ဒီး သရၣ်ဒီး ပှၤမ့ၢ်ဟူသၣ်ဖျါဒီး ဒီးမ့ၢ်ပှၤလၢ အိၣ်ဒီးစိဒီးကမီၤမၤတၢ်လီၤလးဒီး ကဖီၣ်အပျဲၢ်အဘီၣ်အခီၣ်န့ၣ်န့ၣ် တညီဘၣ်. နာ်က့တၢ်ပာ်သးလၢခရံာ်ပူၤန့ၣ် မ့ၢ်တၢ်ဆီၣ်လီၤသးလီၤ. အဃိဒီး ပဝဲတနံၤဘၣ်တနံၤလၢပအိၣ်မူ လၢပတၢ်တီခိၣ်ရိၣ်မဲပူၤ ပတၢ်ဆီၣ်လီၤပသးအံၤန့ၣ် မ့ၢ်စ့ၢ်ကီးပထိၣ်ကွၢ်က့ၤပတၢ်အိၣ်မူအတီပတီၢ်လီၤ. ပဆီၣ်လီၤသးတမ့ၢ်ပအီပီဘၣ်, တမ့ၢ်ပငီငါဘၣ်. ပတဲဆၢက့ၤသ့ မ်ပတတဲဘၣ်. ပမၤကၣ်က့ၤသ့ မ်ပတမၤကၣ်ဘၣ်. ပပျဲဒၣ်လၢကစၢ်ယွၤအစုပူၤလီၤ. အန့ၣ်ပကိးလၢတၢ်ဆီၣ်လီၤသးန့ၣ်လီၤ. ကဲ, အကတၢၢ်တမံၤ, ပကထိၣ်ကွၢ်ပတၢ်အိၣ်မူခီဖျိလၢတၢ်ဒိကနၣ် obedience. တၢ်လၢတၢ်ဒိကနၣ်န့ၣ်န့ၣ် ပှၤကဝဲၤလံာ်တဂၤကိးဝဲဒၣ်လၢ တၢ်ဒိကနၣ်အိၣ်ခံကလုာ်, ကိးဝဲဒၣ်လၢ general ဒီးလၢ personal. တၢ်လၢ general စံးတၢ်န့ၣ်န့ၣ် ကဲ, ပှၤခရံာ်ဖိသ့ၣ်အိၣ်ဘှံးနံၤပဘၣ်လဲၤဘါယွၤ, ဒီးပလဲၤဘါယွၤ, ဒီးပှၤဟ့ၣ်လီၤပှၤမူဒါလၢပဘၣ်မၤ ဒီးပမၤ, အန့ၣ်ပကိးဝဲဒၣ်လၢ general. ကဲ, ပဘၣ်ဟ့ၣ်တၢ်မၤဘူၣ်မၤတီၢ်လီၤ, အန့ၣ်မ့ၢ်ဝဲဒၣ်တၢ်ဒိကနၣ်. ဒီးကဲကဲန့ၣ် ပဘၣ်မၤစၢၤဝဲဒၣ်တၢ်မၢလီၤဝဲန့ၣ်လီၤ, ပဘၣ်မၤစၢၤဝဲဒၣ်တၢ်လီၢ်တတီၤန့ၣ်လီၤ, ပမၤစၢၤသကိး, အန့ၣ်ပကိးလၢတၢ်ဒိကနၣ်, အန့ၣ်ပကိးလၢ general obedience. မ့မ့ၢ်လၢ personal obedience အီၤဒ်န့ၣ် ကစၢ်ယွၤဟ့ၣ်နၤသးအတၢ်ဟ့ၣ်, ပှၤတနီၤမ့ၢ်ကိးဒီးသးအတၢ်ဟ့ၣ်လၢသိၣ်လိတၢ်, နသူဝဲဒၣ်န personal gift ဝဲန့ၣ်ဒီး နမၤလၤကပီၤကစၢ်ယွၤ, အန့ၣ်ပကိးလၢ personal obedience. ပှၤတနီၤမ့ၢ်န့ၣ် အတၢ်လၢ်အိၣ်, နာ်က့ဒီးအတဆိးကါအတၢ်လၢ်ဘၣ်, အဟ့ၣ်လီၤအသးဒၣ်ဖဲ general obedience လီၤ. No, ကစၢ်ယွၤန့ၣ်န့ၣ် ကိးပှၤ ဒီးဟ့ၣ်ပှၤ တၢ်ကလုၢ်လၢပကဘၣ်မၤတၢ်တဘျီဃီခံခါ, တၢတခါန့ၣ် ပကိးလၢ general တၢ်ဟ့ၣ်မၤဘူၣ်မၤတီၢ်တၢ်, ခံခါတခါန့ၣ်န့ၣ် personal န့ၣ်လၢ ပတၢ်သ့တၢ်လၢအိၣ်လၢပပူၤပကွၢ်ဆိးကါန့ၣ်လီၤ. အဃိဒီး အခဲအံၤန့ၣ်န့ၣ် ပဝဲလၢပမၤလိတၢ်ဖဲအံၤ ပဝဲတနီၤအူန့ၣ် ပကမ့ၢ်ပှၤလၢအဒိကနၣ်ကစၢ်ယွၤအကလုၢ်လၢ generally ခီပညီန့ၣ် ထီဒါဝဲဒၣ်တၢ်သိၣ်တၢ်သီန့ၣ်တဂ့ၤ, မၤကမၣ်တၢ်ဝဲန့ၣ်တဂ့ၤ, ပဒိကနၣ် ဒီးပဘၣ်မၤတၢ် ပမၤသကိးတၢ်အါမုၢ်ဒိၣ်မး general လီၤ. နာ်က့လၢ personal စ့ၢ်ကီးန့ၣ်န့ၣ် ပကဘၣ်ဒိကနၣ်ယွၤအကလုၢ်စ့ၢ်ကီးလီၤ. ဒီး ယကက့ၤတဲကဒါက့ၤ ပမ့ၢ်ကွၢ်လၢရိမ့ၤ 12 န့ၣ်န့ၣ် အိၣ်ဒီး သးတၢ်ဟ့ၣ် နွံမံၤက့ၤဃုက့ၤ, ဒီးမၤလၤကပီၤကစၢ်ယွၤ ဒိကနၣ်ကစၢ်ယွၤလၢဖဲမုၢ်ဂၤနသးတၢ်ဟ့ၣ်န့ၣ်သ့စ့ၢ်ကီးလီၤ. ဆူညါတခါ ပှၤလၢတဒိကနၣ်တၢ် ကစၢ်ယ့ၣ်ၡူးခရံာ်ကိးအီၤလၢပှၤမဲာ်ဘျီၣ် နွံဘျီ, ပှၤလၢတဒိကနၣ်တၢ်န့ၣ် ကစၢ်ယ့ၣ်ၡူးခရံာ်ကိးအီၤလၢဂုၢ်န့ၣ်သၢဘျီ. အဃိဒီးပထံၣ်ဘၣ်လၢလံာ်စီဆှံအသီဒီးလံာ်စီဆှံအလီၢ်လံၤန့ၣ်န့ၣ် ယွၤလိၣ်ဘၣ်လၢပကဒိကနၣ်အကလုၢ်, တမ့ၢ် ပသ့ၣ်ညါထဲလဲၣ်ဘၣ်, တမ့ၢ်ပနၢ်ပၢၢ်ထဲလဲၣ်ဘၣ်, ဒီးတမ့ၢ်လၢပဖးအီၤထဲလဲၣ်ဘၣ်, မ့မ့ၢ်တခီပမၤအီၤထဲလဲၣ်လီၤ. မ့ၢ်လီၤ. တၢ်လၢကစၢ်ယွၤကလုၢ်ကထါန့ၣ်န့ၣ် နဖးအီၤထဲလဲၣ်မ့ၢ် နနၢ်ပၢၢ်ထဲလဲၣ်မ့ၢ်ဂ့ၤ, ဒီးနသ့ၣ်ညါအီၤထဲလဲၣ်န့ၣ် အရ့တဒိၣ်ထဲသိးလၢ နမၤထွဲအီၤဘၣ်. အဃိဒီးလံာ်စီဆှံအသီမ့ၢ်အလီၢ်လံၤမ့ၢ်ဂ့ၤန့ၣ်န့ၣ် ယွၤလိၣ်ဘၣ်လၢပကဘၣ်မၤထွဲ ခီပညီန့ၣ် တၢ်ဒိကနၣ်လီၤ. ဒီးတၢ်ဒိကနၣ်န့ၣ်ဟ့ၣ်ပှၤ တၢ်စီဆှံ, တၢ်ရ့လိာ်မုာ်လိာ်, ဒီးနီၢ်သးအတၢ်သ့ၣ်ညါ, ဒီးတၢ်ဒိကနၣ်န့ၣ်န့ၣ် မၤစၢၤပှၤလၢပကနၣ်တၢ်ထုကဖၣ်, ဒီးပကနၣ်ဝဲဒၣ်ယွၤအတၢ်ဆိၣ်ဂ့ၤဆိၣ်ဝါလီၤ. ဒီးပထိၣ်ကွၢ်ဝဲဒၣ်ပတၢ်အဲၣ်, ပတၢ်နာ်ကစၢ်ယွၤ, ပတၢ်လုၢ်ထီၣ်ပသး, ဒီးပတၢ်ပာ်သးလၢခရံာ်အဖီလာ် လၢခရံာ်တၢ်ပၢတၢ်ဆှၢ ခီဖျိသ့ဒၣ်လၢတၢ်ဒိကနၣ်လီၤ. အခီပညီတၢ်ဒိကနၣ်မ့ၢ်တအိၣ်န့ၣ်န့ၣ် ပတၢ်အဲၣ်ကစၢ်ယွၤအကလီကလီလီၤ. တၢ်ဒိကနၣ်မ့ၢ်တအိၣ်န့ၣ် ပတၢ်နာ်ကစၢ်ယွၤအကလီကလီလီၤ. တၢ်ဒိကနၣ်မ့ၢ်တအိၣ်န့ၣ် ပတၢ်လုၢ်ကလီကလီလီၤ. တၢ်ဒိကနၣ်မ့ၢ်တအိၣ်န့ၣ် ပတၢ်ပာ်လီၤသးလၢခရံာ်အဖီလာ် ခရံာ်တၢ်ပၢတၢ်ဆှၢစ့ၢ်ကီးတသ့ဘၣ်. ဒီးတၢ်ဒိကနၣ်အံၤန့ၣ်န့ၣ် မ့ၢ်စ့ၢ်ကီးတၢ်တခါလၢ ကထိၣ်က့ၤပတၢ်အိၣ်မူအတီပတီၢ်န့ၣ်လီၤ. အဃိဒီးပနီၢ်သးအတီပတီၢ် ပထိၣ်ကွၢ်အီၤသ့လၢ တၢ်ဒိကနၣ်ကစၢ်ယွၤန့ၣ်လီၤ. ဒီးပဒိကနၣ်ကစၢ်ယွၤထဲလဲၣ်န့ၣ် ပတၢ်အိၣ်မူအတီပတီၢ်အိၣ်ထဲလဲၣ်ကဖျါဝဲဒၣ်လီၤ. ပဒိကနၣ်ကစၢ်ယွၤထဲလဲၣ်န့ၣ်န့ၣ် ပတၢ်စူၢ်တၢ်နာ်အတီပတီၢ်အိၣ်ထဲလဲၣ်န့ၣ် ကဖျါထီၣ်ဝဲဒၣ်လီၤ. ဒီးပမ့ၢ်တဲတၢ်ဒိကနၣ်စံးတၢ်န့ၣ် obedience, obedience န့ၣ်န့ၣ် တၢ်လၢနနၢ်ဟူနမၤအီၤနီၤ, အန့ၣ်ပကိးလၢတၢ်ဒိကနၣ်န့ၣ်လီၤ. ဒီးကစၢ်ယ့ၣ်ၡူးခရံာ်ဟ့ၣ်စ့ၢ်ကီးတၢ်အဒိဖဲ တဲဝဲဒၣ်လၢ ပှၤလၢသူၣ်ဟ့ၣ်လၢလၢၢ်ခိၣ်ဒီးမဲာ်ခိၣ် ပှၤခံဖုလၢာ်န့ၣ် နၢ်ဟူကစၢ်ယ့ၣ်ၡူးခရံာ်အကလုၢ်, ပှၤခံဖုလၢာ်န့ၣ်န့ၣ် သ့ၣ်ညါကစၢ်ယ့ၣ်ၡူးခရံာ်တၢ်ဘၣ်သး, နာ်က့ဒီးအတၢ်လီၤဆီဒ်န့ၣ် အမ့ၢ်သ့ၣ်န့ၣ် တဂၤန့ၣ် မၤထွဲ တဂၤတမၤထွဲဘၣ်. အဃိဒီးပှၤသူၣ်ဟ့ၣ်လၢမဲာ်ခိၣ် တုၤလၢဘၣ်ကီဘၣ်ခဲလီၤပှီၢ်, ပှၤလၢသူၣ်ဟ့ၣ်လၢလၢၢ်ခိၣ် တုၤလၢဘၣ်ကီဘၣ်ခဲအိၣ်ဂၢၢ်အိၣ်ကျၢၤလီၤ. ဘၣ်မနုၤလဲၣ် အ foundation အတၢ်ဒိကနၣ်န့ၣ် အိၣ်ဝဲဒၣ်လၢဖဲမုၢ်က ယွၤအကလုၢ်ကထါလၢမ့ၢ်လၢၢ်ခိၣ်အဃိသတးလီၤ. ဒီးတဂီၤညါပစံးဘျုးကစၢ်ယွၤ လၢတနံၤညါအံၤ ပကထိၣ်ကွၢ်ပတၢ်အိၣ်မူလီၤ. တနံၤညါအံၤ ပကထိၣ်ကွၢ်ပတၢ်အိၣ်မူ လၢတၢ်အဲၣ်တၢ်ကွံ, ပကထိၣ်ကွၢ်ပတၢ်အိၣ်မူလၢတၢ်ရ့လိာ်သး, တၢ်ထုကဖၣ်, တၢ်သးခု, တၢ်စူၢ်တၢ်နာ်, တၢ်ဆီၣ်လီၤသး, ဒီးတၢ်ဒိကနၣ်န့ၣ်လီၤ. ယအဲၣ်ဒိး ပာ်ပတုာ်ဃာ်အံၤတၢ်မၤလိဖဲအံၤ, ဒီးနွံလၢခဲအံၤမးန့ၣ်န့ၣ် ပက continue ပကဆဲးကဒါက့ၤလီၤ. ယအဲၣ်ဒိးဟ့ၣ်လီၤ